ကဲ ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်ညါဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိး ပသးအိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါဒ်လါအီကူး 1 သီ 2026 လံ, မ့မ့ၢ်လၢပှၤကညီနံၣ်ဟီဒီး လါခူၣ် ထီၣ်ဝဲဒၣ် 4 သီ 2765, ဒီးတနံၤညါအံၤန့ၣ်န့ၣ် ပအိၣ်ဝဲဒၣ်ဒီးပသရၣ်န့ၣ်တီဖဲအံၤ, ဒီးပဝဲခံဂၤဟီဒီး ဟးနၢ်ဟူကသွံကဖးကသွံကဖးန့ၣ် ပတဲလၢပဆီၣ်ထွဲကီၢ်သူလ့ၤ ဒီးကနၣ်ဒီးသီၣ်မုၢ်က့ၤ ဒီးလၢပဆီၣ်ထွဲကီၢ်သူလ့ၤအဃိန့ၣ် ပှၤတဲပှၤမၤနီၣ်ဒီးပမံၤပသးအိၣ်ဒီးတနီၤ, ဒ်လဲၣ်ဂ့ၤဒ်လဲၣ်ဂ့ၤဟီန့ၣ်န့ၣ် ဆီၣ်ထွဲကီၢ်သူလ့ၤဒီးတၢ်မၤနီၣ်မၤဃါ မၤနီၣ်မၤဃါမံၤအိၣ်န့ၣ်ဒီး မ့ၢ်လၢအဂ့ၤဘၣ်အၢဘၣ်ဟီဒီး ပတသ့ၣ်ညါ. နာ်က့တနံၤညါတၢ်လၢပအဲၣ်ဒိးတဲ ပကတဲသကိးတၢ် တမ့ၢ်တၢ်ကစီၣ်ဘၣ်. ပအဲၣ်ဒိးတဲသကိးတၢ်လဲၤခီဖျိဒီး ဘၣ်မနုၤလၢပဘၣ်ဖံးသကိးမၤသကိးဒီးတၢ်အိၣ်သးထံရူၢ်ကီၢ်သဲး, ဘၣ်မနုၤလၢပဆီၣ်ထွဲက့ၤကီၢ်သူလ့ၤ ပဒိၣ်လဲၣ်, ဒီးထံဖိကီၢ်ဖိထံၣ်ကမၣ်ဝဲဒ်လဲၣ်, ဒ်သိးလၢထံဖိကီၢ်ဖိတၢ်က့ ကနၢ်ပၢၢ်တၢ်အိၣ်သး, ပကိးပှၤကိးပှၤ ပကတဲသကိးတၢ်ဒီးကလဲၤဝဲတဆီတဆီ, အဃိန့ၣ်ဒီး ပကွဲမုာ်ပှၤကိးနီၢ်ဂၤဒဲး လၢဟဲနုာ်လီၤကနၣ်သကိး, တၢ်ဆၢကတီၢ်မူဒီးကနၣ်တုၤလၢအကတၢၢ်သ့, တၢ်ဆၢကတီၢ်မူတအိၣ်ဘၣ်ဒီးမၤတဘၣ်ဘၣ်. အဃိဒီးတချုးလၢပလဲၤလၢတၢ်တဲသကိး ဒံးဘၣ်န့ၣ်ဒီး ပသးအိၣ်တူၢ်လိာ် ဒီးကွဲမုာ်က့ၤကီၢ်သူလ့ၤ ခိၣ်နၢ်မိၢ်ပၢ်သးသမါ ဆူကီၢ်သူလ့ၤ Direction Reconciliation Center ကဒီးအသီတဘျီအံၤန့ၣ်လီၤ. ဆိကတၢၢ်ဒုး ပှၤသးခုလၢထံၣ်ဘၣ်ကဒီးနၤသီတဘျီနၤနီၤ, မၤတၢ်ဆူၣ်ရၢ်ဃုနၤတဘၣ်လူၤကိးဝဲနၤတတုၤနၤနီထံၣ်လၢ ကဲနၤဒီးပှၤဒုး ပတဲသကိးတၢ်ပူၤဘျီပူၤဘျီဖဲတၢ်ဆၢကတီၢ်မ့ၢ်ဟ့ၣ်သါဝဲ, ဒီးအခဲအံၤကတုၤထီၣ်တဘျီဒီးလံ, ဒီးတၢ်လၢပအဲၣ်ဒိးတဲသကိးဟီန့ၣ်န့ၣ် ပနၢ်ဟူကသွံကဖးလီၤ. ပနၢ်ဟူကသွံကဖးဒီး ပှၤတဘျုးဂၤလၢတဲဝဲ, နၤဒီးပှၤဟီဒီး ခီဖျိပအိၣ်လၢန့ၣ်တကပၤဒီး ပှၤသ့ၣ်ညါလၢနၤဒီးယၤဒီး ပဆၢထၢၣ်လိၤလိၤဒီးကီၢ်သူလ့ၤ ထံသဘျ့ကီၢ်သဘျ့ ဒီးပဆီၣ်ထွဲဒၣ် KTLA မ့ၢ်ဂ့ၤ, GO ကီၢ်သူလ့ၤပဒိၣ်မ့ၢ်ဂ့ၤ, ကီၢ်သူလ့ၤသုးမုၢ်ဒိၣ်မ့ၢ်ဂ့ၤဒီး တဘျီဃီတၢ်ကစီၣ်ဟူထီၣ်သါလီၤလၢပကဲက့ၤပှၤလီၤဆီ, နၤဒီးပှၤန့ၣ် ပကဲထီၣ်က့ၤပှၤလီၤဆီလၢပထံပကီၢ်ပဒူပသဝီပကရူၢ်ပ အဃိတၢ်အိၣ်သးတခါအံၤအဖီခိၣ်ဃီန့ၣ်ဒီး ပအဲၣ်ဒိးလၢထံဖိကီၢ်ဖိနာ်က့ကနၢ်ပၢၢ်ပှၤ ခိၣ်နၢ်ကနၢ်ပၢၢ်လိာ်သး, ခီန့ၣ် ပကတဲသကိးအဂ့ၢ်ဒ်လဲၣ်, အဝဲန့ၣ် နကတဲလၢအဂ့ၢ်ဒ်လဲၣ်တၢ်တခါန့ၣ် မ့ၢ်ဖဲလၢတၢ်ဆၢကတီၢ်လၢနစုပူၤမး, တၢ်ဘျုး ဒ်သိး တၢ်ဘျုးတၢ်ဖှိၣ်ကိးဂၤဒဲးလီၤ ပပှၤကလုာ်ပှၤကညီဖိခဲလၢာ်ခဲဆ့, အဝဲဒၣ်တတဲသကိးဘၣ်တၢ်ဒီးနၤဖးယံာ်လံ ဘၣ်ဆၣ်သနာ်က့ဒီး နတဲလၢ ပှၤအါဒံအါဂၤဒုဒီး ကွၢ်ပှၤတမုာ်ဘၣ် ကန့ၣ်ဒီးတဘၣ်နီတမံၤမးနီၤ နာ်က့ပအဲၣ်ဒိးတဲန့ၣ် ဝဲပမ့ၢ်ပှၤကညီတခါအံၤဒုဒီး မုၢ်မဆါတနံၤညါန့ၣ် တၢ်ဘၣ်ဂံာ်ဂူာ်န့ၣ် အအိၣ်ဒၣ်တၢ်ဂ့ၢ်မိၢ်ပှၢ်ခံထံၣ်လီၤ. ပှၤကလဲၤဝဲဒၣ်လၢ အဝဲဒၣ်ထံသဘျ့ကီၢ်သဘျ့အကျဲ မ့မ့ၢ်တၢ်တမံၤမံၤ ဒ်သိးနီၢ်ကစၢ်တၢ်ပၢလီၤသးဆိဝံၤ အဆံးဝံၤမးကလဲၤဆူအဒိၣ်ယါန့ၣ်, ဒီးပှၤတနီၤန့ၣ် ကလဲၤဆူအဒိၣ် direct ဝံၤလီၤ ပှၤကဟ့ၣ်က့ၤလီၤက့ၤဒီးအဆံး အဝဲဒၣ် federal ဝံၤကက့ၤဆူ အဝဲဒၣ် unit အခီပညီမ့မ့ၢ်ဝဲဒၣ် ဒဲကဝီၤတဘ့ၣ်ဝံၤလီၤန့ၣ် ပှၤကဒုးဒီးဒဲကဝီၤဖးဒိၣ် ဒဲ federal တဘ့ၣ်လီၤ ပှၤကက့ၤက့ၤလီၤဝဲဒၣ် ကဝီၤဒ့တဘ့ၣ်တဘ့ၣ်တဘ့ၣ်အပိာ်စၢ်ကန့ၣ်လီၤန့ၣ်, ဘၣ်ဆၣ်နာ်က့ဒီးမ့ၢ်လၢပှၤလဲၤလၢ independent န့ၣ် အခီပညီ လဲၤဆိလၢအထံးမၤလီၤတံၢ်လီၤဆဲးတၢ်ဂၢၢ်တပၢၢ်တခါလၢ ကန့ၣ်ဝံၤလီၤဘၣ် မ့ၢ်ဘၣ်လဲၤကလၢ အဒိၣ်လၢလီၢ်ခံန့ၣ်ကလဲၤတခါ အခီပညီကျဲခံဘိန့ၣ် ပှၤလဲၤအခိၣ်လၢနဘၣ်အဲၣ်ဒိးလဲၤလၢနဘၣ် လၢနဘၣ်အဲၣ်ဒိးလဲၤလၢနဘၣ် မ့မ့ၢ်ဝးတဘိဘၣ်အဲၣ်ဒိးလဲၤလၢအခီၣ်ထံးဆိ တနီၤနီၤန့ၣ် အဲၣ်ဒိးလဲၤလၢအစိၤခံဆိ မ့မ့ၢ်ကထံအီၤန့ၣ် ပှၤတနီၤအဲၣ်ဒိးအီၣ်လီၤလၢအခီၣ်ထံးဆၢအီၤလီၤလဲၤလီၤ ဘျါလီၤဘျါလီၤက့ၤအစိၤခံ တနီၤနီၤဘၣ်အိၣ်ဆိလၢအစိၤခံဝံၤဘၣ်က့ၤအီၣ်က့ၤအခီၣ်ထံး အတၢ်ဂ့ၢ်လိာ်န့ၣ်မ့ၢ်ဒၣ်တၢ်ဝဲလီၤ. ဘၣ်ဆၣ်သနာ်က့ဒီးတဘၣ်နီတမံၤမ့ၢ်နီၤ ပကအဲၣ်ဒိးတဲယဲမ့ၢ်နီၤ အဝဲပတဲသကိးနၤခံဂၤ ဒီးပှၤလၢတၢ်ချၢဒုးကကနၣ်ဝဲလီၤ အဘၣ်အိၣ်ကမၣ်အိၣ်လီၤမ့ၢ် ပတတဲလၢတၢ်ဘၣ်ခဲလၢာ်ဘၣ် ပကတဲဒ်ကမျၢၢ်တၢ်ပာ်သးအသိးလီၤ. ဒီးပှၤလၢ တနီၤဒုးသံကွၢ်ပှၤလီၤ နလဲၤယံၤရၤလဲၣ်ဒၣ် လဲၤယံၤရၤလဲၣ်ဒီးဘျီဒီး လူၤလိာ်သးဘၣ်တုၤလၢအဝဲဒၣ် ယတဲပဝဲဒုး ပဟဲလၢကစၢၢ်ခံလိကျါန့ၣ် ပှၤသူၣ်က့သးပှၢ်လၢညါန့ၣ် လၢနမ့ၢ်လဲၤကွၢ်လၢပဒူသဝီခ့ပူၤတၢ်မနုၤန့ၣ် ပှၤကညီအလိၣ်လီၤဒၣ် ပှၤဟးယံၤစၢၤ ပှၤသံပှၤပှၢ်န့ၣ် ပှၤက့ၤဘူၣ်ထီၣ်ဘါယွၤ ပှၤက့ၤလူၤကွၢ် ဒ်သိးတၢ်ဘူၣ်တၢ်ဘါခိၣ်နၢ်တနီၤဟးယံၤ က့ၤဘါက့ၤယွၤလၢအဒူသဝီတဘျီတခီၣ် တနီၤဟးသံနာ်က့က့ၤ မၤဂ့ၤမၤဝါက့ၤဝဲ ပှၤသးပှၢ်လိသ့ၣ်ဘၣ်န့ၣ် ပှၤက့ၤ ပှၤက့ၤလီၤ ယတပှၤတဟးယံၤဘၣ် ပှၤတဒူၣ်န့ၣ် မ့ၢ်ဒၣ်ပှၤကညီ ပှၤထူလံၤဖိ ဟးယံၤဟးစၢၤနာ်က့န့ၣ် အသးအိၣ်ဒီးက့ၤလီၤ တမ့ၢ်လၢအဟးယံၤလၢ တၢ်ဆိကမိၣ်ဆိကမးဘၣ် လၢတၢ်အဲၣ်ဘၣ်ဒူသဝီ တၢ်အဲၣ်ဘၣ်ပှၤကလုာ်ဒီးတၢ်ကွၢ်စိဂ့ၤန့ၣ် အဃိန့ၣ်ဒီး မ့ၢ်ဒၣ်သိးပက့ၤလီၤ ပတလီၤဖးယံၤဘၣ် ပတၢ်ဆၢထၢၣ်ခဲအံၤန့ၣ် မ့ၢ်ဒၣ်သိးလၢပကဘူးလိာ်သး ပကစဲဘူးလီၤ အကန့ၣ်လီၤ. နာ်က့လၢမုၢ်ကီၢ်ပတဲလၢကဝီၤဒ့အတၢ်အိၣ်သးဒီးဒဲကဝီၤတၢ်အိၣ်သးန့ၣ် ပအဲၣ်ဒိးတဲယၤမး ပဝဲပှၤကညီဖိသ့ၣ်တဖၣ်မ့ၢ်နီၤ ပအဲၣ်ဒိးတဲယၤ ပတၢ်ထံၣ်လီၤမ့ၢ်နီၤ. လၢညါန့ၣ် ကီၢ်ပယီၤန့ၣ် လၢကီၤလၤဝါပာ်ထီၣ်ဝဲဒၣ် ကီၤလၤဝါက့ၤခါန့ၣ်န့ၣ် ပယီၤန့ၣ်တၢ်ခွဲးတၢ်ယာ် ဒ်သိးဒဲကဝီၤတဘ့ၣ်ပှဲၤတုၤလၢလၢပှဲၤပှဲၤ ဘၣ်ဂီၢ်ဘၣ်ဒွးအိၣ်ဆူၣ်အိၣ်ချ့တၢ်လၢပှဲၤန့ၣ် ကလုာ်ဒူၣ်ဖိအိၣ်ဝဲဒၣ် ကလုာ်ဒူၣ်ဖိအိၣ်ဝဲဒၣ်ဘျီတၢ်န့ၣ် အလိၤလၢယတၢ် ယကနၢ်ဟူလီၤမ့ၢ်ယၤအံၤ. ယနၢ်ဟူလီၤ, နနၢ်ဟူယၤ. ယနၢ်ဟူမ့ၢ်က ကလုာ်ဒူၣ်ဖိဒီးအဝဲ နၢ်ဟူဂ့ၤဂ့ၤလီၤ နတဲကလုာ်ဒူၣ်ဖိန့ၣ် ကီၢ် British ပှၤအ့ကလဲၣ်က့ၤဘျီန့ၣ်ဒီး ကီၢ်ပယီၤန့ၣ် အိၣ်ဝဲဒၣ်လၢလၢပှဲၤပှဲၤ ကလုာ်ဒူၣ်ဖိအိၣ်လၢလၢပှဲၤပှဲၤလီၤ. ပတုၤဖဲန့ၣ်ဘျီ ကီၢ်ပယီၤန့ၣ် အပၢဘၣ်ဝဲဒၣ် ကလုာ်ဒူၣ်ဖိသ့ၣ်တဖၣ်န့ၣ် ဂ့ၤဂ့ၤ ဒ်သိးဒဲကဝီၤပၢဘၣ်ဒၣ်ကဝီၤဒ့တဖၣ်န့ၣ် ဂ့ၤဂ့ၤလီၤ. ဒီး ဒ်လၢပယီၤန့ၣ် အကဘၣ်ဟ့ၣ်လီၤဝဲဒၣ်ကလုာ်ဒူၣ်ဖိတဖၣ်န့ၣ် ကရံၣ်နံၣ်မ့ၢ်ဂ့ၤတၢ်မနုၤန့ၣ် အတၢ်ခွဲးတၢ်ယာ် ဒ်သိးကအိၣ်ဒၣ်ဝဲဒီးတၢ်ခွဲးတၢ်ယာ်မး ပာ်ကဲလိာ်သးမး. တၢ်န့ၣ်မ့ၢ်လၢပယီၤန့ၣ် နကွၢ်ထံအဝဲသ့ၣ်တဖၣ်န့ၣ် မၤသးလဲၤလီၤလၢကလုာ်ဒူၣ်ဖိကျါန့ၣ် မၤနၢၤမၤပံာ်ကလုာ်ဒူၣ်ဖိလီၤ. ဒီးကလုာ်ဒူၣ်ဖိသ့ၣ်တဖၣ်န့ၣ် ဘၣ်ဃ့ၢ်မှံဟးဖျိး, ပှၤအီၣ်ထိၣ်ဆီ, ပှၤမၤသံအီၤ, ပှၤမၤဖးဆါညါကလုာ်ဒူၣ်ဖိသ့ၣ်တဖၣ်န့ၣ် အတၢ်ခွဲးတၢ်ယာ်တအိၣ်လၢဟးထီၣ်နီတမံၤဘၣ်. လၢခံဘျီန့ၣ် ပှၤကညီဖိသ့ၣ်တဖၣ်န့ၣ် အတၢ်ခွဲးတၢ်ယာ်အိၣ်လၢလဲၤနုာ်ဆူဒဲကဝီၤဒိၣ် ကိညါလၢဒဲကဝီၤမး. အဒိပှၤကညီဖိထုးဖးကွံာ်အသးလၢတၢ်ချၢလံ. ဒီးခဲအံၤန့ၣ် ပယီၤန့ၣ် အဝဲသ့ၣ်ညါဝဲလံ, တၢ်တကွဲးဒ်ကမၣ်လံ. ပယီၤသ့ၣ်ညါတၢ်တကွဲးအံၤကမၣ်လီၤဒီး အဝဲဒၣ်မၤကယၤလီၤ. နၢ်ဟူယၤဧါ. နၢ်ဟူဝဲ. ယတဲတၢ်ချ့တလၢဧါ. တချ့ဘၣ် ကနၤလီၤ အဝဲဒၣ် ပယီၤဒ်သ့ၣ်ညါလၢကမၣ်လံဘျီဒၣ်. ခဲန့ၣ် ပယီၤန့ၣ်သ့ၣ်ညါလၢကမၣ်လံအဃိန့ၣ်ဒီး အဲၣ်ဒိးတဲက့ၤကလုာ်ဒူၣ်ဖိသ့ၣ်တဖၣ်န့ၣ် ဟဲက့ၤပာ်ဖှိၣ်ထီၣ်က့ၤသးသု federal သီတဘျီ ပကဟ့ၣ်က့ၤသု union ခဲကိာ်လီၤ. ဘျီဒီး ပှၤခိၣ်ပှၤနၢ်တနီၤဒ်နာ်န့ၢ်ဝဲဒ်န့ၣ်နီၤ. ဘၣ်ဆၣ်ပှၤကညီဖိလၢအလဲၤတုၤလၢထံချၢကီၢ်ချၢဟးထီၣ်ဘၣ်ဒီး သ့ၣ်ညါဝဲန့ၣ်မ့ၢ်ဒၣ်တၢ်လီလီၤကဒါပှၤခံဘျီတဘျီလီၤ လၢကီၢ်ပယီၤတဘ့ၣ်အဖီခိၣ်န့ၣ်. ဒီးဘၣ်မနုၤထံဒိၣ်ကီၢ်လဲၢ်သ့ၣ်ညါဝဲလံအဂီၢ်န့ၣ် ပယီၤတဖၣ်အံၤဒ်အမၤကျဲဘၣ်လီၤ. ဘၣ်ဆၣ်သနာ်က့န့ၣ် ပှၤလၢဟ့ၣ်ကူၣ်ဟ့ၣ်ဖးဒ်အိၣ်မ့ၢ်နီၤ. အဃိန့ၣ်ဒီးခဲအံၤန့ၣ် ပှၤကညီတနီၤဒ်ဆိကမိၣ်အါဘၣ်ဒီး ပမ့ၢ်က့ၤလၢပယီၤအိၣ်ခဲအံၤတဘျီဒ်ဘၣ်သ့ၣ်သ့ၣ် ကကိညၢ်ဒံးတစဲးဧါ. အဃိန့ၣ်ဒီးဆိကမိၣ်ဝဲဒ်န့ၣ်တနီၤ တနီၤနီၤဟီဒ်ဒွးတဟါဒ်တမ့ၢ်တၢ်က့ၤလၢၤဘၣ်နီၤ. အဝဲဒ်တၢ်ခွဲးတၢ်ယာ်မ့ၢ်အိၣ်တဘျီလၢ တုၤလၢနဃ့ဟးဖးနသးကဲဘျီဒီး ထံဂုၤကီၢ်ဂၤန့ၣ် ကွၢ်လီၤကီၢ်ပယီၤက့ၤဒီး မၤကလီၤဘျီ ပဟးဖးအံၤနသးကဲန့ၣ်. အဃိန့ၣ်ဒီးကဲတၢ်ကိၢ်တၢ်ဂီၤလၢအဂီၢ်က့ၤ ဘၣ်ဆၣ်သနာ်က့ဒီး မ့ၢ်ဒၣ်တၢ်တခါလၢတၢ်က့ၤကိးကဒါက့ၤ ကလုာ်ဒူၣ်ဖိတဖၣ်ဒ်သိးကက့ၤအိၣ်ဆူ federal ကန့ၣ်လီၤ. အဃိန့ၣ်ဒီးပှၤအ့ၣ်လိာ်သိလိာ်အသးလီၤမ့ၢ်နီၤ ကန့ၣ်ဒီး အဝဲန့ၣ်တခါန့ၣ်ပဘၣ်သ့ၣ်ညါကန့ၣ်လီၤ. ဒီးအဂၤတမံၤန့ၣ် ယအဲၣ်ဒိးတဲဒ်တခါန့ၣ် ပှၤမ့ၢ် ပှၤတဲဒီဒူၣ်ဒီထၢလီၤ ပှၤကညီလၢကီၢ်ပူၤကီၢ်ချၢန့ၣ် အတဲဝဲဒၣ်ပှၤကညီန့ၣ် အကဒုးန့ၢ်ထံကီၢ် ကမၤန့ၢ်ထံသဘျ့ကီၢ်သဘျ့န့ၣ် ကျဲအိၣ်သၢဘိတဲဒၣ်. တၢတဘိန့ၣ် ဒုးန့ၢ်အီၤ, ဒီးပှၤကညီဒုးအဒုးပယီၤအပၢၢ်ဆၢပယီၤန့ၣ် ကျဲဘိဒုးအဘၣ်လီၤ. ဒီးပှၤကညီကလုာ်ဒူၣ်ဖိခဲလၢာ်ခဲဆ့လၢအပာ်ဖှိၣ်ထီၣ်သးလၢ အတဲလၢကဒုး ကထီဒါပယီၤသ့ၣ်တဖၣ်န့ၣ် တၢ်ဒုးကျဲတဘိန့ၣ် အဝဲသ့ၣ်တဖၣ်မၤဝဲ ကလုာ်ဒူၣ်ဖိခဲလၢာ်န့ၣ်မၤဝဲလၢတၢ် ပှၤကညီဖိန့ၣ်အမၤဝဲလီၤ. အဃိန့ၣ်ဒီးတၢ်ဒုးကျဲတၢတဘိန့ၣ်န့ၣ် အမၤဝဲလံ. တၢ်ဒုးကျဲခံဘိတဘိန့ၣ် ပှၤကညီခဲအံၤန့ၣ် ပှၤက့ၤလီလီၤန့ၣ် က့ၤတခုးဒဲသီကီၢ်ပယီၤကဒီးတၢ် နာ်က့န့ၣ် က့ၤနုာ်လီၤဝဲဒၣ်လၢကီၢ်ပယီၤတခုးဒဲသီန့ၣ် သ့ၣ်ညါဝဲလၢကျဲဝဲဘိဒုး တၢ်ကတိၤလၢကၠီၣ်နီၢ်ခိၣ်မ့ၢ်နီၤ, ပှၤဃ့န့ၢ်ဒၣ်လၢကၠီၣ်နီၢ်ခိၣ် ကျဲခံဘိတဘိန့ၣ် ပှၤဃ့ဒၣ်လၢကၠီၣ်နီၢ်ခိၣ်, ဘၣ်ဆၣ်ဒီး ပခိၣ်ပနၢ်ပှၤကညီခိၣ်နၢ်နီၤဒုးထံၣ်ဝဲကျဲဝဲဒုး အတအိၣ်ခ့လၢၤဘၣ်အဃိန့ၣ်ဒီး အဃုဝဲဒၣ်ကျဲဟးထီၣ်လီၤနီၤ. အဃိန့ၣ်ဒီး ပှၤက့ၤဃ့တၢ်မုာ်တၢ်ခုၣ်လၢပယီၤ ပယီၤတဟ့ၣ်လၢၤဝဲဒၣ်, ပယီၤတဲလၢမၤမုၢ်ကျိၤဝဲၤကွာ်ဟီ ပယီၤက့ၤမၤကဒါလၢတပၤ. အဃိန့ၣ်ဒီးတၢ်ဒုးကျဲခံဘိန့ၣ်ပှၤမၤလံ. ဒီးအဂၤတဘိန့ၣ် ပမ့ၢ်ကွၢ်ထံကၢ်သိးလၢ KTLA ဂဲၤဆၢထၢၣ်လၢမုၢ်မဆါတနံၤန့ၣ် ပှၤတနီၤတဲဟဲက့ၤလီၤနုာ်ထီၣ်စခါန့ၣ် ပှဲၤဖျၢၣ်ပှဲၤဖျၢၣ်န့ၣ် အတဲဝဲန့ၣ်အတၢ်ဘၣ်ဒုးဘၣ်တဘိ နာ်က့ဒုး ပမ့ၢ်လၢယၤတဂၤယတၢ်ဆိကမိၣ်နီၤ တၢ်ဒုးကျဲသၢဘိတဘိက့ၤ တၢ်တခါအံၤ အဝဲဒၣ်ထံဂုၤကီၢ်ဂၤတၢ်ဆီၣ်သနံးအဃိန့ၣ်ဒီး ဒ်သိးထံဂုၤကီၢ်ဂၤတၢ်ဆီၣ်သနံးကီၢ်ပယီၤကသ့အဂီၢ်န့ၣ် အိၣ်ဒၣ်နဘၣ်ပာ်ဖျါထီၣ်ဂီၤ တခါခါသ့ နမ့ၢ်တပာ်ဖျါ ထံဂုၤကီၢ်ဂၤမ့ၢ်တသ့ၣ်ညါ အကန့ၣ်အီၤတညီဘၣ် အမ့ၢ်အပူၤကွံာ်ဒီး NGO သ့ၣ်တဖၣ်န့ၣ်လဲၤလီၤ ထံၣ်ဘၣ်ကလုာ်ဒူၣ်ဖိသ့ၣ်တဖၣ်တၢ်ဘၣ်ကီဘၣ်ခဲ ထံၣ်သ့ၣ်ညါဝဲကန့ၣ်လီၤ ဘၣ်ဆၣ်နာ်က့ပှၤကစၢ် မ့ၢ်တပာ်ဖျါထီၣ်တၢ်နီတမံၤဘၣ်န့ၣ် နမၤတသ့ဘၣ်ဒံး ပဟ့ၣ်တၢ်ဒိဒ်သိးပှၤလဲၤဆူ အဝဲဒၣ် နတဲ လၢၢ်မုၢ်ခီၣ်ထံးန့ၣ် ခီပညီပှၤလဲၤလၢလၢၢ်မုၢ်ခီၣ်ထံး ပှၤလၢအိၣ်လၢဒၢးကစၢ်လၢထံလီၢ်ကီၢ်န့ၣ် အလံာ်ပရၢမ့ၢ်လဲၤထီၣ် တၢ်မ့ၢ်လဲၤထီၣ်ကန့ၣ်ခါန့ၣ် ဒ်သိးလၢ ဒုးနၢ်ဟူဘၣ် ထံဂုၤကီၢ်ဂၤသ့ၣ်တဖၣ်န့ၣ် အခီပညီနမ့ၢ်ကွၢ်ထံန့ၣ် ကျဲသၢဘိန့ၣ် ခဲအံၤန့ၣ် ပှၤမၤသၢဘိဃုာ်လီၤမတၤ နကနၣ်တမံၤဧါ ကျဲတဘိဃီလၢခဲအံၤပှၤမၤဝဲလၢပှၤကလဲၤထံသဘျ့ကီၢ်သဘျ့ပာ်ဖျါထီၣ်ဝဲလၢဟီၣ်ခိၣ်ဖျၢၣ်ကသ့ၣ်ညါဝဲအဂီၢ်န့ၣ် အဝဲဒၣ်န့ၣ်မ့ၢ်သိးလၢဟီၣ်ခိၣ်ဖျၢၣ် ထံကီၢ်အါဘ့ၣ်တၢ်ဆီၣ်သနံးအဖီခိၣ်ကျဲတခါက့ဒီး အဝဲဒၣ်မ့ၢ်တဲကန့ၣ်န့ၣ် ကျဲသၢဘိအံၤဒုး ကဲပကဟံးတၢ်ခံဘိ ပတဲလၢဒုးတၢ်တဘိ ဒီးဂဲၤလိာ်ဝဲဒၣ်လၢထံဂုၤကီၢ်ဂၤကၠီနီၢ်ခိၣ်တဘိ အဒိဒီး တၢ်ကတိၤဟီန့ၣ် တၢ်တဲအါတဲဂီၢ်လိာ်သးအိၣ်ဟီန့ၣ် ခီဖျိ KTLA န့ၣ် အတဒုးတၢ်ဘၣ် နာ်က့ဒီးပှၤတကျါန့ၣ် အဝဲဒုးတၢ် ဒုးတၢ်န့ၣ်ဒီး အဝဲလၢထံကီၢ်ဒီးပှၤကလုာ်ကီၢ်လီၤ ထံသဘျ့ကီၢ်သဘျ့အဝဲသ့ၣ်တဲဝဲဒ်န့ၣ် နာ်က့ဒီးအဝဲတထံၣ်ဂ့ၤလၢ ပဒုးတၢ်ဘၣ် ဒီးလၢဝဲပဝဲန့ၣ် ပအဲၣ်ဒိးဂဲၤလိာ်ကွဲလၢကၠီနီၢ်ခိၣ်အဂီၢ်ဒီး ပအဲၣ်ဒိးဆၢသၢလၢအဝဲသ့ၣ်မ့ၢ်ဒၣ်ပှၤဒုးတၢ်လၢပဂီၢ်လီၤ. ဒီးအဝဲသ့ၣ်ကဲဒၣ် ပှၤဒုးထံသဘျ့ကီၢ်သဘျ့အဂီၢ်လီၤ. ပအဲၣ်ဒိးသူအဝဲသ့ၣ်ကန့ၣ်ဒီး အလီၤဂာ်လၢတတူၢ်လိာ်ဝဲဒၣ်ဘၣ်. အဖျါလၢအတတူၢ်လိာ်ဝဲဘၣ်. တၢ်တခါန့ၣ်န့ၣ် ဝဲပကဲပှၤလၢအဂၤတဖုဒီးအဖျါကန့ၣ် အဃိန့ၣ်န့ၣ် ဝဲဟီဒုးလၢပသးအိၣ်န့ၣ်န့ၣ် ပှၤတဖုအဒုးတၢ်လံ အဒုးအထံသဘျ့ကီၢ်သဘျ့အဂီၢ်န့ၣ် အဃိန့ၣ်ဒီး ပှၤကဘၣ်ပာ်ဖျါထီၣ်လၢပှၤတဖုဒုးအထံသဘျ့ကီၢ်သဘျ့အဂီၢ်န့ၣ် ကဘၣ်အိၣ်ဝဲဒၣ်လီၤန့ၣ်ဒီး ပတထံၣ်လၢပှၤတအိၣ်နီတဖုဘၣ်. အဃိဒီး KNU ဒီး အတတဲဒၣ်ကန့ၣ်ဘၣ်, အတဂဲၤလိာ်တၢ်ဂ့ၢ်ဝဲန့ၣ်ဘၣ်. နာ်က့ဒီး လၢဝဲပှၤဟီန့ၣ်ဒီး ဘျီန့ၣ်ဒီး ပထံၣ်က့ၤလၢအဝဲသ့ၣ်တဖၣ်န့ၣ်ဒီး နဒုးတၢ် နဒုးတၢ်နာ်က့ဒီး နတၢ်တမ့ၢ်ထံသဘျ့ကီၢ်သဘျ့ဘၣ်. တဘျီခီန့ၣ် ပကွၢ်ဖျါယါဘၣ်မနုၤလဲၣ်, အဝဲဒုးတၢ်နာ်က့ဒီး အခိၣ်အနၢ်ဒီးတမ့ၢ်ထံသဘျ့ကီၢ်သဘျ့ဘၣ်. ဘျီန့ၣ်ဒီး အဝဲထံၣ်လၢဝဲပတဒုးတၢ်ဘၣ်, ပတဒုးတၢ်ထံသဘျ့ကီၢ်, ဝဲဒီးပကွၢ်က့ၤနဒုးတၢ်ကျါန့ၣ် တမ့ၢ်ထံသဘျ့ကီၢ်သဘျ့ဘၣ်. တၢ်ခံခါဒ်သိးလၢကအိၣ်ဒီးတၢ်နၢ်ပၢၢ်လိာ်သးကအိၣ်ထီၣ်အဂီၢ်န့ၣ်ဒီး အဝဲနမၤပှဲၤ နဖၢနုာ်ပှဲၤဖဲန့ၣ် တကဲးတၢ်တခါန့ၣ် အကဲတၢ်ဂ့ၢ်ကီတခါ အဃိန့ၣ်ဒီး မ့ၢ်ဘၣ်ကွၢ်ထံလၢထံလီၢ်ကီၢ်ပူၤသုးမုၢ်သံၣ်ဘိအဒုးတၢ်န့ၣ် အဒုး အတၢ်ဒုးတၢ်ယၤန့ၣ် မ့ၢ်ဒၣ်လၢအလီၢ်ကီထံသဘျ့ကီၢ်သဘျ့လီၤ. အဝဲန့ၣ်အတၢ်ဘၣ်လီၤ. ဒီးဘၣ်ဆၣ်သနာ်က့လၢပှၤဂဲၤလိာ်စၢၤလၢမုၢ်မဆါတနံၤညါလၢ အဝဲမ့ၢ်တဲလၢကၠီနီၢ်ခိၣ်သ့ယ့ၤ မ့ၢ်တဲလၢ အဝဲဒၣ် ထံဂုၤကီၢ်ဂၤတၢ်ဆီၣ်သနံးအကျဲန့ၣ် အဘၣ်လီၤမး. ပှၤအိၣ်လၢထံလီၢ်ကီၢ်ပူၤတနီၤထံၣ်ဝဲလီၤ. တမ့ၢ်လၢပှၤတကျါန့ၣ် ဘၣ်ထီၣ်န့ၢ်စခါတဖျၢၣ်န့ၣ်ဒီး ပှၤတဂၤန့ၣ် ဟဲက့ၤလီၤဒုးတၢ်တမ့ၢ်ဘၣ်. ပှၤအိၣ်လၢကီၢ်ပူၤဒုးန့ၣ် အမၤဝဲအစခါတဖျၢၣ်တဖျၢၣ်န့ၣ် အမၤဝဲအလီၤတံၢ်လီၤဆဲး အမၤဝဲလီၤ. အန့ၣ်န့ၣ် အမၤတၢ်လၢ ထံသဘျ့ကီၢ်သဘျ့လီၤ. အဘၣ်ဆၣ်သနာ်က့န့ၣ် အတသ့ၣ်ညါဝဲလၢပှၤအိၣ်လၢအယံၤတဖုန့ၣ် အမၤတၢ်န့ၣ် အတၢ်တဒုးတၢ်ဘၣ် အိၣ်လီၤတိၢ်တၢ်လီၤ အတၢ်လဲၤပကၢ်တၢ်လီၤ အမၤပကၢ် အနီၢ်နီၢ်န့ၣ် ပှၤလၢထံလီၢ်ကီၢ်ပူၤတနီၤန့ၣ် အထံၣ်ဝဲလံ. တၢ်ဒုးကျဲတၢတဘိန့ၣ် ပှၤဒုးလၢသုးမုၢ်သံၣ်ဘိမၤလၢမုၢ်မဆါတနံၤ ဟံးက့ၤတၢ်လီၢ်တၢ်ကျဲန့ၣ် ဘၣ်လံ. ဒီးတၢ်ဒုးကျဲခံဘိတဘိလဲၤဃ့တၢ်သးကညီၤလၢပယီၤန့ၣ် အဆံးတပျ့ၤဘၣ်န့ၣ် ပှၤသ့ၣ်ညါလံ. နာ်က့တၢ်ဒုးအကျဲသၢဘိတဘိလၢပှၤဂဲၤလၢအယံၤခဲအံၤန့ၣ် အဝဲဒ်သိးထံကီၢ်အါဘ့ၣ်ကသ့ၣ်ညါဒီးပှၤကညီန့ၣ် အဘိးဘၣ်ရၤလီၤထံသဘျ့ကီၢ်သဘျ့အသးလီၤန့ၣ် အနီၢ်နီၢ်ပှၤခံဖုန့ၣ် အမၤသကိးတၢ်လၢတၢ်ခူသူၣ်လံဟီ ဘၣ်ဆၣ်မ့ၢ်လၢပှၤအိၣ်လၢတၢ်ဘၢၣ်စၢၤတဒူၣ်န့ၣ် အတဒုးကဲဘုတၢ်ဆိကမိၣ် အတဒုးထံၣ်တၢ်ဆိကမိၣ်သ့ၣ်တဖၣ်အဃိန့ၣ်ဒီး အကဲထီၣ်ဝဲပှၤခံဖုဂၤသးဒီဒုၣ်ဒါလိာ်ဒၣ်သးဟီဒီး အနီၢ်နီၢ်မ့မ့ၢ်ပှၤကွံာ်လိာ်ဝဲသးဟီ အနီၢ်နီၢ်န့ၣ် ထံဖိကီၢ်ဖိန့ၣ် ပဘၣ်တဲပၠးက့ၤအကျဲဟီ ခဲအံၤတခါန့ၣ် မ့ၢ်လီၤန့ၣ်တဲလၢန့ၣ်လၢန့ၣ်လၢန့ၣ်ခါန့ၣ် ကဲပဒုးလိာ်တၢ်လီၤမးနီၤ အနီၢ်ပဘၣ်ဒုးသ့ၣ်ညါ ပှၤတနီၤတဲသုးခိၣ်နၢၤဒါန့ၣ် အတဒုးတၢ်စခါနီတဖျၢၣ်ဘၣ်န့ၣ် အတဲဆါ အနီၢ်ကီၢ်အမၤမူဒါလၢတဖၣ်န့ၣ် အမၤဝဲတပှၢ်ကတၢၢ်အဂီၢ်လီၤ. ခီပညီဃ့တၢ်လၢကၠီၤနီၢ်ခိၣ်န့ၣ် တအိၣ်ခ့လၢၤဘၣ်အဃိန့ၣ်ဒီး ပယီၤန့ၣ်တဟ့ၣ်တသးကညီၤဟ့ၣ်လီၤဝဲဒၣ်. အဃိန့ၣ် တၢ်တဘိန့ၣ် ပယီၤတသးကညီၤအဃိန့ၣ်ဒီး ကျဲဟိဒီးဒ်တဘိန့ၣ် ပှၤမၤလၢမၤပှဲၤတၢ်တဘိန့ၣ် အနီၢ်ကီၢ်န့ၣ် မုၢ်ကအိၣ်တနံၤန့ၣ် အဝဲသုးမုၢ်သံၣ်ဘိလၢကီၢ်ပူၤဒီး ပှၤကီၢ်ချၢအတၢ်ဖံးတၢ်မၤခဲလၢအဝဲ KTLA ဂဲၤဆၢထၢၣ်ခဲအံၤန့ၣ် အဘၣ်လိာ်သးက့ၤလီၤနီၤ. အဝဲန့ၣ် ဖဲန့ၣ်ခါပအဲၣ်ဒိးတဲန့ၣ်တထံၣ် ပဘၣ်ဒုးထံၣ်ကမျၢၢ်တၢ်ဝဲန့ၣ် ကျဲန့ၣ်တကမၣ်ဘၣ်မးနီၤ ပဘၣ်တဲကမျၢၢ် ဘၣ်ဒိဆါ ဒီးအဂၤတမံၤ နၢ်ဟူဘၣ်ပှၤသးပှၢ်တဂၤတဲတၢ်လၢ ခီပညီလၢတၢ်ဆဲးကျိးလိာ်သးတဟူလၢၤဘၣ်. ပမ့ၢ်ဘၣ်ကွၢ်ထံလၢကီၢ်ပူၤကီၢ်ချၢဆဲးကျိးအသးတဟူန့ၣ် မတၤတၢ်ကမၣ်လဲၣ်. နမ့ၢ်ဆိကမိၣ်ထံအီၤ ပှၤလၢအဒုးထီၣ်ဒုးဟးထီၣ်လံာ်လၢပှၤကီၢ်ပူၤကီၢ်ချၢကတိၤတၢ်တသ့လၢၤဘၣ် ပ့းတံၢ်ပ့းတံၢ် လၢညါပအိၣ်သကိးခ့ဝဲမတၤသ့ၣ်န့ၣ် ပမၤသကိးတၢ်န့ၣ် ခ့ဝဲတၢ်ကီတၢ်ခဲတၢ်မနုၤလဲၣ် တိစၢၤမၤစၢၤဒ်သိးသဝီဖိအသိးန့ၣ် ပှၤသဝီဖိတဒူၣ်အီၤလီၤ. ဘၣ်ဆၣ်ခဲအံၤမ့ၢ်လၢ တၢ်မၤတံာ်တာ်လံာ်လဲၢ်ဟးထီၣ်ဒ်အဃိန့ၣ်ဒီး တၢ်ဆဲးကျိးတအိၣ်ဘၣ်. တုၤလၢတၢ်ဆဲးကျိးသဝီဖိတၢ်ဆဲးကျိးမ့ၢ်ဒီး မ့မ့ၢ်လၢသုးဘၣ်ဒီး ဆဲးကျိးသးတနံၤကဲဃဲဘၣ်အဃိန့ၣ်ဒီး တဘျီဃီပှၤတဲလၢပှၤအီၣ်ဟုၣ်လီၤသးတၢ်တမံၤယါန့ၣ်ဘၣ်. အဃိန့ၣ်တၢ်ဝဲန့ၣ်တၢ်ဆဲးကျိးန့ၣ်အလိၤ ဘျီ နမ့ၢ်တဲတခါမ့ၢ် ယကတဲဒီးအဃၢၤအသီတခါ ပဘၣ်တဲက့ၤကမျၢၢ်ဒ်သိးကထံၣ်ဝဲမး တၢ်အ့ၣ်လိာ်ဆိးက့န့ၣ် အတမ့ၢ်နီတမံၤ ပှၤဟးမၤပကၢ်တၢ်ဘၣ်ယိၣ်တဒူၣ် ဘျီဒီးဘျီဃီန့ၣ်လၢ KTLA တကပၤနာ်က့န့ၣ် ပဘၣ်တဲအီၤကမးနီၤ တဘျီဃီပစံးတၢ်ကတိၤတၢ်တသ့ဘျီဒီး ကဲဝဲပတဆးထီၣ်မ့ၢ်အိၣ်က့ၤရူၢ်ယါန့ၣ် အနီၢ်ပကျဲန့ၣ်အဘၣ်ကီလီၤ. ပတဲတၢ်တသ့ဘျီန့ၣ် ပှၤလၢနပှၤပိာ် တနၢ်ပၢၢ်လၢၤဘၣ် ကဲထီၣ်ပှၤဂံၢ်ဂၤဘျီ ပှၤသးပှၢ်လၢတၢ်ကျဲတပၤဒီး ကနၣ်ဂ့ၤတမုာ်လၢၤဘၣ်န့ၣ် အိၣ် အနီၢ်နီၢ်အကျဲန့ၣ် အဘၣ်လီၤ. ပှၤဟူးပှၤဂဲၤလၢမုၢ်မဆါတနံၤညါကျဲန့ၣ်အဘၣ်လီၤ. တမ့ၢ်လၢဟဲက့ၤလီၤဒီးက့ၤမံဖဲန့ၣ်အီၣ်ဖဲန့ၣ်ဒုးတၢ်ဖဲန့ၣ်ဒီဒူၣ် နမၤကန့ၣ် နမၤတပာ်ဒံးဃီတသ့ဘၣ်. အဃိန့ၣ် စုလ့ပၤန့ၣ်ဘၣ်မၤတၢ်က့ၤအဃိန့ၣ် ပှၤတနီၤနီၤလၢအထံၣ်က့ၤဝဲဒၣ်လၢ ပှၤဂဲၤဆၢထၢၣ်လၢထံသဘျ့ကီၢ်သဘျ့အကျဲတဘိဒီးအဘၣ်ဂီၢ်လီၤန့ၣ် ပှၤထံၣ်ဒီဒူၣ်လီၤ. မ့ၢ်လၢတၢ်ဆိကမိၣ်ပှီၤတံၢ်ဃာ်ဒံးအဃိန့ၣ်ဒီး မၤတသ့ဘၣ်တခါ အဃိန့ၣ်ဒီး ဒ်သိးလၢ UK ဂဲၤဆၢထၢၣ်က့ၤဟီဒီး အဝဲဘၣ်ဃးလၢ recognize နီၤ အဝဲဒၣ်ဘၣ်ဃးလၢ တၢ်ကဘၣ်ပာ်ပနီၣ်ဒၣ်ပှၤကညီထံကီၢ် တၢ်ကဘၣ်ပာ်ပနီၣ် မ့တမ့ၢ်အမ့ၢ် ပှၤကဘၣ်ပာ်ပနီၣ်ဝဲ ဒ်ဝဲန့ၣ် နမ့ၢ်ကွၢ်တၢ်ကတိၤဒီးအတဲဝဲယါန့ၣ်မး ခီမ့ၢ်ဒီး အဒ်န့ၣ်အဃိဒီး ပှၤလၢ UK ဒီးမၤဝဲတၢ်ဂ့ၢ်ဝဲအံၤလီၤ. ဒ်သိးလၢတၢ်ကပာ်ပနီၣ်ဃာ် ခီမ့ၢ်ဒီး အတမ့ၢ်ထဲပှၤကညီပာ်ပနီၣ်လီၤအသးဘၣ် ကဘၣ်မ့ၢ် ပှၤကဘၣ်ပာ်ပနီၣ်ဃာ် တၢ်ကအဂၤကဘၣ်ပာ်ပနီၣ်ဃာ်တခါခါအဃိန့ၣ်ဒီး ပကွၢ်လၢ UK ဒီးဝဲတၢ်ဂံၢ်ဆူၣ်ဘါဆူၣ်လၢတၢ်တကပၤအံၤ ဒ်န့ၣ်အဃိန့ၣ်ဒီး ဒ်သိးလၢပတဲတၢ်ပှၤန့ၣ် ဖုသးပှၢ်တဂၤအိၣ်လၢသီသံၣ်ခီၣ်ထံးက့ၤလီၤ. အဝဲ ကတိၤဘၣ်တၢ်ဒီး အဖိဒိၣ်ကၢ်လံၤဒီး အဖိဒိၣ်ကၢ်လံၤန့ၣ် ကဲဝဲဒၣ် KNLA တကပၤ ဒီး အဝဲဟီဒုးမ့ၢ်ပှၤလၢအဆီၣ်ထွဲတ့ၢ် KNLA မ့ၢ်တဲ KNU န့ၣ် ဖးယံာ်ဖးယီၤလံမး ခီဖျိဒီး ကဲပှၤသးပှၢ်အဃိန့ၣ်ဒီး အဝဲခဲခဲဘျီန့ၣ် တဲသကိးဒီး နတဲအဖိဒိၣ်န့ၣ်ဒီး အဖိဒိၣ်တဲအီၤ နတဲတၢ်သီၣ်ဟီန့ၣ် လီၤဂာ်လၢနနုာ်လီၤလၢ KTLA လၢ GOK အကျါလံမး နတၢ်န့ၣ် အဃိန့ၣ်ဒီး သးတဲဆၢအီၤလၢ နုာ်လီၤလၢ GOK နုာ်လီၤလၢကီၢ်သူလ့ၤကျါလံဒီး မ့ၢ်တဲယါန့ၣ်ဒုး တၢ်ဒီးပှၤဒုး ပဒီဖိဒိၣ်ဖါတံၢ်နာ်က့ဒီး ဘျီပတၢ်လဲၤတဒ်သိးလိာ်လိာ်သး ဘျီပဘၣ်မၤဂ့ၤဒ်လီၤ. အခီပညီန့ၣ်ဒီး အကဲထီၣ် အလီၤဂာ်လၢ အိၣ်ဒံးလၢခိတဂၤ လၢထံတဂၤလၢခိတဂၤဖးယံာ်ဒံးလီၤ တၢ်တခါ တၢ်တခါန့ၣ် ဒ်သိးပတဲမုၢ်ကန့ၣ် နတဲဒုး မ့ၢ်အကျဲဘၣ်ဃုာ်လိာ်သးနာ်က့ဒီး ပမ့ၢ်ကွၢ်က့ၤ တၢ်ဒီဖိဒိၣ်ဖါတံၢ်ခဲန့ၣ် အီၣ်မ့ၤတကပၤဃီလၢပျၢၤနာ်က့န့ၣ်ဒီး အဖါတံၢ်အီၤဒုးဆီၣ်ထွဲက့ၤဝဲဒၣ် ထံသဘျ့ကီၢ်သဘျ့တကပၤ အဖိဒိၣ်အီၤဒုးအိၣ်တ့ၢ်လၢန့ၣ်တကပၤ နာ်က့အလီၤဂာ်က့ၤလၢ အကဲဝဲဒၣ် အိၣ်ဂ့ၤလၢ ချီၣ်ဂၤဘ့ၣ်ဘ့ၣ် အိၣ်ဂ့ၤလၢဒၢးဂၤဖျၢၣ်ဖျၢၣ် အိၣ်ဂ့ၤလၢ လီၢ်မံဂၤ ပူၤပူၤလီၤတၢ်တခါန့ၣ်န့ၣ် အကဲတၢ်ဖးကီညါ ဒီးဖါတံၢ်သးပှၢ်တဲအီၤလၢ ခီပညီဒီး ဖါတံၢ်အီၤတဲအီၤလၢ ဝဲဒၣ်ဒီးပဆိကမိၣ်လၢညါ KNLA KNDO န့ၣ် ကဒုးလၢထံသဘျ့ကီၢ်သဘျ့ KNU န့ၣ် ကဒုးထံသဘျ့ကီၢ်သဘျ့အဃိဒီး ပဆီၣ်ထွဲန့ၣ် တဘျုးဆံညါ ဘၣ်မၤတၢ် ဘၣ်ဝံတၢ် ဘၣ်လုၢ်အီၣ်လုၢ်အီဟ့ၣ်တၢ်ခိတၢ်သွဲ လၢခံပနၢ်ဟူလၢအတကလဲၤဆူကီၢ်ပယီၤ federal အဃိန့ၣ်ဒီး ပပာ်တ့ၢ်လီၤ. ဒီးပထံၣ်လၢ GOK KTLA ကျါဂဲၤဆၢထၢၣ်တဲကမၤထံသဘျ့ကီၢ်သဘျ့ ခီဖျိဝဲပှၤဒုး ခီဖျိပှၤသးပှၢ်တဂၤ အလီၢ်ကီထံသဘျ့ကီၢ်သဘျ့လီၤ. ပှၤတဖုဂ့ၤတဖုဂ့ၤ မ့ၢ်ဂဲၤဆၢထၢၣ်ထံသဘျ့ကီၢ်သဘျ့ဒီး ကဆီၣ်ထွဲဝဲလီၤ. ခဲကနံၣ်နၢ်ဟူလၢ ဟဲတုၤနာ်က့လၢကီၢ်ချၢန့ၣ် နၢ်ဟူလၢပှၤတဖုကဆၢထၢၣ်ထံသဘျ့ကီၢ်သဘျ့အဃိန့ၣ်ဒီး ဆီၣ်ထွဲဒီးပှၤတဖုဒီး ဆီၣ်ထွဲပှၤတဖု အဃိပှၤတဖုမ့ၢ် ဟးထီၣ်ကွံာ်ခဲကၢ အဃိပှၤတဖုဒုး မၤမၤမၤမ့ၢ်တလဲၤထံသဘျ့ကီၢ်သဘျ့ ပှၤမ့ၢ်ပၢၢ်ထီၣ်သီတဖုလၢကလဲၤထံသဘျ့ကီၢ်သဘျ့န့ၣ် သးကပိာ်ဒံးပှၤတဖုနာ်က့လီၤ. အခီပညီန့ၣ်ဒီး ခဲကဲအီၤဒီး ပှၤအိၣ်တနီၤနီၤဒ်လဲၣ်ဒ်လဲၣ်ဂ့ၤန့ၣ် အတၢ်နာ်အိၣ်လၢ ပကဘၣ်လဲၤထံသဘျ့ကီၢ်သဘျ့လီၤ သံဂ့ၤမူဂ့ၤ ကးထီၣ်လံ လုၢ်အီၣ်တ့ၢ်လံ. အဃိန့ၣ်ဒီး မ့ၢ်ကသုးလၢ KNLA န့ၣ်ဒီး အဝဲ အဒုးတၢ် ဒီးအဒုးထံသဘျ့ကီၢ်သဘျ့နာ်က့ဒီး တၢ်သံကွၢ်သးလၢ နဆီၣ်ထွဲဒၣ်ကီၢ်သူလ့ၤပဒိၣ်ဧါ နဆီၣ်ထွဲ နနုာ်လၢကီၢ်သူလ့ၤအကျါ နုာ်လၢကီၢ်သူလ့ၤပဒိၣ်အကျါန့ၣ် အခီပညီဒီး အကဲပှၤသုးဖိတဂၤနာ်က့ဒီး ဘၣ်သ့ၣ်သ့ၣ်လၢတၢ်ကဟ့ၣ်အီၤတၢ်သ့ၣ်ညါနၢ်ပၢၢ် လၢပမ့ၢ်တၢ်တမံၤဃီလီၤ. ပှၤလၢန့ၣ်တကျါန့ၣ် ဂဲၤလိာ်ဝဲလၢကၠီနီၢ်ကိၣ်အၢ ပှၤနဲဟီနအိၣ်လၢနဘၣ်ဂဲၤလိာ်ကွဲလၢ နဘၣ်ဒုးလၢသွံၣ်လၢထံလၢကပၢၤလၢမဲာ်ညါ အဃိဒီးဒ်သိးပှၤသုးဖိတဂၤန့ၣ် နအဲၣ်ဒိးဟ့ၣ်ဂံၢ်ဘါဒ်လဲၣ်. ပတဲပှၤတဂၤန့ၣ် လီၤဂာ်လၢ အတသ့ၣ်ညါလိာ်ဝဲနီတကဲဘၣ်လီၤ. ပတမ့ၢ် အခီပညီ အဒုးထံသဘျ့ကီၢ်သဘျ့နာ်က့ဒီး လီၤဂာ်လၢ တၢ်ဆၢဃာ်ထီၣ်တဲာ်လီၤသုထုးလီၤန့ၣ် နအဲၣ်ဒိးဟ့ၣ်ဂံၢ်ဘါဒ်လဲၣ် တစဲးဖိဒ်လဲၣ်. သုးမုၢ်သံၣ်ဘိန့ၣ် အဝဲအိၣ်လၢ အဒုးတၢ်ယၤတၢ်န့ၣ် အကနၣ်တၢ်လၢတၢ်ချၢန့ၣ်တချုးအါဘၣ်, အိၣ်ဒၣ်တခါလၢပှၤတဲအီၤ တၢ်တခါန့ၣ်တဂ့ၤဘၣ်, တၢ်တခါန့ၣ် ပှၤတဲအၢတဲသီ ပှၤတဲအီၤလၢတမုာ်တမျၢ် ပှၤတဲ, အဝဲသ့ၣ်နာ်ဝဲဒ်န့ၣ်ယလီၤတၢ်. အဃိန့ၣ်ဒီး ကဲထီၣ်တၢ်ကီတၢ်ခဲလီၤ. ဘၣ်ဆၣ်သနာ်က့န့ၣ်န့ၣ် လၢခံန့ၣ်အကသ့ၣ်ညါလီၤ. ခဲအံၤန့ၣ် မၤသးဒ်သိးလၢ ပဝဲပှၤကညီကရၢမိၢ်ပှၢ်ခဲအံၤန့ၣ် မၤသးလၢပလဲၤတခုၣ်ဒဲသီဒီးပယီၤ ပလဲၤစၢဃာ်ပချံဝဲကဲန့ၣ်အဃိန့ၣ်ဒီး တၢ်ကီတၢ်ခဲန့ၣ် ပအိၣ်လၢပှၤစုပူၤခဲလၢာ် ပတၢ်ခွဲးတၢ်ယာ်တၢ်တအိၣ်နီတမံၤ ပတသဘျ့လၢၤဘၣ်တၢ်. အဃိန့ၣ်ဒီးခဲအံၤချံဂိၢ်လီၤက့ၤအသးတဘ့ၣ်, အနီၢ်ကီၢ်ချံလၢကဲထီၣ်လၢ KTLA ဘ့ၣ်န့ၣ် နီၢ်နီၢ် မ့ၢ်တဲတၢ်ဆိၣ်ဂ့ၤလၢကရၢမိၢ်ပှၢ်န့ၣ် အထံၣ်ဘၣ်ဝဲကျဲဝဲန့ၣ် ဆံးတပျ့ၤဝဲန့ၣ် အအိၣ်ဒီးတြဲၤတဘ့ၣ်တဲဖျါတသ့ဘၣ်ဟီ, အတၢ်မၤန့ၣ် အအိၣ်ဒီးတြဲၤလၢပှၤကဘၣ်ဟဲက့ၤစံၣ်နုာ်က့ၤချံခဲကိာ်လၢယဒၣ်တၢ်လီၤ. အဃိန့ၣ်ဒီး ချံခဲအံၤန့ၣ် ပှၤအါဂၤန့ၣ် အကဟဲက့ၤနုာ်ဝဲဒၣ်လၢထံသဘျ့ကီၢ်သဘျ့အချံန့ၣ် အဟဲက့ၤကဒါတၢ်ခဲအံၤလီၤနီၤ. ဘၣ်ဆၣ်ခဲအံၤန့ၣ် မ့ၢ်လၢမုၢ်ကျိၤဝဲၤကွာ်ဒိၣ်စိဒီးအီၣ်တၢ် ဘၣ်ဖံးဘၣ်မၤဘၣ်အီၣ်တၢ်လဲၤတၢ်က့ၤ တၢ်ဆံးတပျ့ၤဘၣ်ဒီး GOK ကဂဲၤဆၢထၢၣ်ဝဲဒိၣ်ဒိၣ်မုၢ်မုၢ်လဲၤတနံၤဒံးဘၣ်. အဃိန့ၣ်ဒီးခဲအံၤန့ၣ် တၢ်ကီတၢ်ခဲလၢထံလီၢ်ကီၢ်ပူၤန့ၣ်အိၣ်အဃိန့ၣ်ဒီး ဒ်သိးပှၤကနၢ်ပၢၢ်ဂ့ၤဒ်တၢ်ဆၢကယီကယီန့ၣ် တဘျီဃီန့ၣ် နလဲၤအီၤလၢပှၤချ့ချ့ နလဲၤအီၤတသ့ယံၤဘၣ် နဘၣ်ဟံးတၢ်ဆၢကတီၢ်ကယီကယီဒ်န့ၣ်အတံာ်တာ်မးနီၤ. ဘျီဃိန့ၣ်ဒီး လၢန့ၣ်ပၢ်နာ်က့ မ့ၢ်တထံၣ် မ့ၢ်တနၢ်ဟူဘၣ်တၢ်ဝဲအီၤန့ၣ်န့ၣ် အကဲထီၣ်တၢ်ကီတၢ်ခဲန့ၣ်လီၤ. အဃိန့ၣ် ပအဲၣ်ဒိးဟ့ၣ်ဂံၢ်ဘါသုးမုၢ်သံၣ်ဘိန့ၣ် အဝဲဒ်လဲၣ်ဒ်လဲၣ်န့ၣ် အဝဲတဘၣ်ထီဒါဒံးတဂ့ၤမး မုၢ်ကိၢ်တနံၤန့ၣ် ထံၣ်ထီၣ်တၢ်လီၤမး ပမ့မ့ၢ်ပှၤညါစၢ်ဒံးဘၣ်ဆၣ်န့ၣ် ဆူမဲာ်ညါဒီး ယံာ်ဒီးယံာ်ဒီး အဝဲ တၢ်ထံၣ်အိၣ်မး တၢ်ဆဲးကျိးဟဲက့ၤခဲကိာ်လီၤ. နာ်က့ခဲန့ၣ် ယအဲၣ်ဒိးတဲပၠးဝဲဒၣ် ပှၤကညီလၢ ပှၤကညီဖိခဲလၢာ်လီၤမးနီၤ. ပထံၣ်ဝဲဒၣ်ပယီၤန့ၣ် အဝဲဒၣ် အဒုးပှၤကညီန့ၣ်ကျဲန့ၣ်တဘျုးဘိလီၤ. ဘၣ်ဆၣ်သနာ်က့န့ၣ် ယဲယအဲၣ်ဒိးတဲဒ်ခံဘိ ခံဘိန့ၣ် ပှၤတဲမၤမၤလီၤ. ဘၣ်ဆၣ်ပသုးမုၢ်သံၣ်ဘိလၢထံလီၢ်ကီၢ်ပူၤမ့ၢ် သဝီဖိတနီၤမ့ၢ်ဂ့ၤ, ခိၣ်နၢ်တနီၤနီၤန့ၣ်န့ၣ် အတယာ်ဝဲတဘၣ်ဒံးဘၣ်. အဝဲဒၣ်မ့ၢ်ကွၢ်လၢသရၣ်လၢတဲတၢ်ဒီးနၤမၤမၤတဂၤန့ၣ်မး အဝဲတဲမၤမၤလီၤ. ပယီၤန့ၣ်အဒုးပှၤန့ၣ် အဝဲဒ်သိးအဂံၢ်ဘါကဆူၣ်န့ၣ် Russia တရူးသ့ၣ်တဖၣ်န့ၣ် မၤစၢၤအကျဲန့ၣ် လၢမဟါကပတဲသကိး integration ဒီးခီပညီ တၢ်တခါလၢအလဲၤနုာ်လၢပပူၤ ပကဟ့ၣ်ပယီၤခဲန့ၣ် အသူဒံးကျဲတဘိ integration ကီးတၢ်တဘိန့ၣ် ခီပညီန့ၣ် မ့ၢ်လဲၤလီၤလၢနကျါဒီး နကဲထီၣ်အတၢ်, အမ့ၢ်ဟဲလီၤလၢပကျါဒီး ပကဲထီၣ်အတၢ်န့ၣ် ပမ့မ့ၢ်နမ့ၢ်ကွၢ်ထံကွၢ်သုးမုၢ်ဒိၣ်အကျါတဖုဖုလၢ အလဲၤပၢဘၣ်ပယီၤသုးဒီး အကဲထီၣ်ပယီၤသုးဧါ, ပယီၤသုးဟဲအိၣ်လၢအကျါဒီး အကဲဘၣ်ပယီၤသုးဧါ, ယန့ၣ် နကထံၣ်ဘၣ်ဒိကဘၣ်အိၣ်ဝဲတဂၤဂၤ. အဃိန့ၣ် မၤသးတၢ်ကံးညာ်တဘ့ၣ်န့ၣ် ခံန့ၣ်မ့ၢ်လဲၤလီၤလၢတၢ်ကံးညာ်ဘ့ၣ်လိၤလီၤန့ၣ် တၢ်ကံးညာ်ဘၣ်ကၠီၣ်ဃုာ် ကဲဘူးဒ်သိးသိးဘၣ်ကၠီၣ်ဒ်သိးလီၤ. အဘျီမ့ၢ်ဟဲလၢန့ၣ် ပှၤတဲလၢတခုၣ်ဒဲသီန့ၣ် တၢ်လၢတခုၣ်ဒဲသီန့ၣ် ပယီၤန့ၣ်အမၤဝဲသ့ အကွၢ်ဒိသိကလဲၤန့ၣ် ကနုာ်လီၤလၢပသုးက့အဂၤန့ၣ် သုးလီၤ အနုာ်လီၤဆိလၢရွှေကုက္ကိုဟီ, ရွှေကုက္ကိုန့ၣ် ပကွၢ်ဒီးသုးခိၣ်ဆံသူၣ်အသုးန့ၣ် အဝဲသုးခိၣ်ကီၢ်ဆၢန့ၣ် ပှၤကညီသုးဖဲန့ၣ်တဖု, ပှၤကညီသုးတဖု, ပယီၤသုးတဖု, တၢ်ခံဖုန့ၣ် ဒ်သိးကကဲထီၣ်တခုၣ်ဒဲသီန့ၣ် အဝဲမၤသ့, ဒုးကဲထီၣ်ပှၤဒီ class မ့ၢ်ယါန့ၣ်မး, အဃိန့ၣ်ဒီး အဝဲ နတဲဘၣ်ကဲကဲဖိနီၤ ယကလဲၤကွၢ်တၢ်ကဲ ကဲပှၤသုးဖိလၢအဒုးတၢ်ယၤတၢ်သ့ၣ်တဖၣ်နီၤ အဝဲပအဲၣ်ဒိးတဲခီပညီန့ၣ်ဒီး သုမ့ၢ်အဲၣ်သုပှၤကလုာ် သုမ့ၢ်ဒုးလၢထံသဘျ့ကီၢ်သဘျ့နီၢ်နီၢ်န့ၣ်န့ၣ် နၤဒီးပှၤန့ၣ် မ့ၢ်တန့ၢ်ပကအိၣ်သကိးမ့ၢ်တခွးဃီလီၤ. ဒီးပကအိၣ်သကိးလၢဒဲတဖျၢၣ်ဃီန့ၣ်လီၤ. နာ်က့သုမ့ၢ်ဒုးတၢ် သုမ့ၢ်နာ်န့ၢ်ဝဲဒၣ်လၢ KNU ပမ့ၢ်ဒုးလၢ KNU အဂီၢ်လီၤဒီး အဝဲဘၣ်သ့ၣ်သ့ၣ်နၤဒီးပှၤဒီး ပတၢ်ကီတၢ်ခဲကအိၣ်ဒီဒူၣ်ဒံး. ဘၣ်မနုၤလဲၣ် KNU ဒီးအဝဲတလဲၤလၢထံသဘျ့ကီၢ်သဘျ့ဘၣ်န့ၣ် အဝဲန့ၣ်ဒီး တၢ်ဂၤနဒဲမ့ၢ်လွဲလၢဟီၣ်ခိၣ်နဒဲလီၤသီၣ်ဖး နဒဲ ခဲဘၣ်ခဲနဒဲ ခဲမုၢ်ဆ့ၣ်ဘၣ်ခဲမုၢ်ဆ့ၣ်လီၤ. အဃိန့ၣ်ဒီး ပအဲၣ်ဒိးဟ့ၣ်ဂံၢ်ဘါလၢ ဒ်သိးမုၢ်ကၢၢ် ပသရၣ်န့ၣ်တီတဲဝဲန့ၣ်လီၤ. ဘၣ်ဃးလၢပယီၤ အတၢ်ဟဲနုာ်လီၤဝဲဒၣ်ဆူကီၢ်သူလ့ၤအပူၤန့ၣ်ဒီး အထုးလီၤကွံာ် ပယီၤသုးတနီၤနီၤဒ်က့ၤစံၣ်လီၤကွံာ် ဟးထီၣ်ကွံာ် နာ်က့ဒီး သုး တၢ်လၢသုးဒီးကမျၢၢ်န့ၣ်ဒီး ယတဲကမျၢၢ်န့ၣ် အဂံၢ်ဆူၣ်ဘါဆူၣ် ပယီၤသုးဟဲအိၣ်လၢနဟီၣ်ကဝီၤန့ၣ်ဒီး အတမ့ၢ်တၢ်ကီတၢ်ခဲ တမ့ၢ်တၢ်လီၤပျံၤလီၤဖုးဒိၣ်ဒိၣ်မုၢ်မုၢ်ဘၣ်. ဒီးပယီၤခးနၤလၢကဘီယူၤန့ၣ်ဒီး အတမ့ၢ်လၢ တၢ်ကီတၢ်ခဲဒိၣ်ဒိၣ်မုၢ်မုၢ် လီၤပျံၤလီၤဖုးထဲန့ၣ်ဘၣ်. နာ်သက့န့ၣ်ဒီး ပယီၤကမျၢၢ်မ့ၢ်ဟဲထီၣ် ဟဲထီၣ်ဒီးဒံၣ်ဒီးဖိ, မ့ၢ်ဟဲထီၣ်ဝဲဒၣ် အခီပညီန့ၣ်ဒီး အ population အနီၣ်ဂံၢ်နီၣ်ဒွးသ့ၣ် မ့ၢ်ဟဲထီၣ်တုၤလၢ နလီၢ်နကျဲလံဘျီန့ၣ်ဒီး အဝဲန့ၣ်န့ၣ် အကဲတၢ်လီၤပျံၤ ခဲဒီးပယီၤန့ၣ်ဒီး ဆီတလဲတၢ်ဒုးတၢ်ယၤလီၤ ပမ့ၢ်တဲန့ၣ်န့ၣ်. အဃိန့ၣ်ဒီး ဒ်သိးပထံၣ်ဘၣ်လၢတၢ်ဖိသၣ်အိၣ်တဂၤပာ်လီၤတၢ်ဂီၤမူလၢသုးက့ယဲၢ်ပူၤန့ၣ်န့ၣ် နထံၣ်ဘၣ်လီၤ ဟးပျးဝဲဘၣ်ဃးပှၤခူၣ်ထူခူၣ်လွဲနီၤ တဲဝဲဒၣ် တဲဃုာ်ဝဲက့ၤ ပမၤတၢ်ဖိအါတက့ၢ်ထံၣ်လၢပယီၤလီၤ ပှၤကညီလၢထံၣ်ပူၤဂၤပူၤဂၤလီၤ. နဆိကမိၣ်လၢကီၢ်သူလ့ၤအပူၤဒီး နမၤ ခဲခဲအံၤမးန့ၣ်ဒီး တၢ်ဂၢၢ်တၢ်ကျၢၤတအိၣ်ဒံးဘၣ် ပမ့ၢ်တဲလၢအိၣ်ဒံးလၢတၢ်အ့ၣ်လိာ်ဆိးက့လိာ်သးမးန့ၣ် မ့ၢ်ထံၣ်လၢပှၤမၤတၢ်ဖိထဲပယီၤလၢလဲၣ်နီၤ ခါဆူညါန့ၣ်ဒီး နဆိကမိၣ်စၢ်ကွၢ် နတဲလၢပယီၤသုးတအိၣ်ဘၣ် နာ်က့ခဲပှၤထံၣ်တ့ကမျၢၢ်ဟဲမၤတၢ် အဃိဒီး တၢ်ဆီတလဲဝဲအံၤဒီး ကဲဝဲတၢ်ဘၣ်ယိၣ်ဖးဒိၣ်တခါလၢ ပပှၤကညီဖိကွၢ်ဝဲတဖျါဘၣ်. ပှၤ ပ KTLA ပ KNLA KNDO န့ၣ် ဒုးတၢ်တပှံလီၤ. နာ်က့ဒီးလၢအဂၤတကပၤန့ၣ်ဒီး လၢစရီအဂၤတဘ့ၣ်န့ၣ်ဒီး အဝဲသ့ၣ်အိၣ်ဃာ်လံလၢပှၤစရီပူၤ ပမ့ၢ် မ့ၢ်တၢ်တမံၤဃီလံန့ၣ် ပှၤကၢဃာ်ဃဲဃဲ ပှၤကၢဃံဒီးဃံဒီးဃံဒီးလံ လၢခိၣ်နၢ်တဂၤတဂၤအကျါ နာ်က့ဒီး ကျဲအိၣ်တဘိလၢဒ်သိးပတဲထီဘိန့ၣ်လီၤ. မ့ၢ်ကွၢ်လၢ KTLA ဒ်ဒီး အဝဲဒၣ်အိၣ်လၢစရီအချၢ, အိၣ်လၢ KNU စရီချၢ တၢ်ဘၣ်မနုၤ တၢ်စၢဃာ်တအိၣ်ဘၣ်, ပှၤတစၢဃာ်နီတဂၤဘၣ်. ပှၤ ခီဖျိပှၤဟ့ၣ်အီၤ အအိၣ်လၢတၢ်သဘျ့အပူၤတဖၣ်လံမး, အတအိၣ်လၢတၢ်စၢဃာ်တဖၣ်အပူၤဘၣ်, အတအိၣ်လၢတၢ်ဒိးသန့ၤသးအပူၤဘၣ်, အိၣ်ဝဲဒၣ်လၢအကစၢ် အတၢ်ဂဲၤဆၢထၢၣ်အပူၤ. အဃိန့ၣ်ဒီး ထံဖိကီၢ်ဖိကမျၢၢ်သုးမုၢ်သံၣ်ဘိသ့ၣ်တဖၣ် သုကဘၣ်ကွၢ်ဝဲဒၣ်ထံရူၢ်ကီၢ်သဲးလၢခိၣ်နၢ်ပာ်လီၤတ့ၢ်ဝဲတဘျုးနံၣ်တဘျုးလါဒီးမၤတ့ၢ်ဝဲဘၣ်မနုၤလဲၣ်. ဒီးပမ့ၢ်ဘၣ်ကွၢ်က့ၤတၢ်ဘၣ်ဂ့ၢ်ဂုာ်လၢကဲထီၣ်အသးန့ၣ်ဒီး အကဲတၢ်ဆိၣ်ဂ့ၤလီၤ. ဘၣ်မနုၤကဲတၢ်ဆိၣ်ဂ့ၤလဲၣ် ပကဲက့ၤကဒါအံၤဒီးလၢဖဲတကဲးဒီး ပထံၣ်ဘၣ်လၢ သုးခိၣ်ကျၢၢ်နၢၤဒါန့ၣ် မ့ၢ်အကီၢ်ခိၣ်ဘိၣ်မ့ၢ်အဖိခွါ ဒီးပတဲအဂ့ၢ်ဒ်တဘျုးလံ လဲၤမၤလိတၢ်ကူၣ်ဘၣ်ကူၣ်သ့ဒီး ဘၣ်သ့ၣ်သ့ၣ်ပှၤကတဲလၢအမိၢ်အပၢ်သူကီၢ်သူလ့ၤအကျိၣ်စ့အဃိဒီးမၤလိဘၣ်ပတီၢ်ထီ, ဒီး ဝံဧိၤမီၢ်ဧိၤတၢ်စံးတၢ်ကတိၤတၢ်တဲပာ်ခဲလၢာ်ကဆ့ပတဲဝံၤလံ, ဒီးအဝဲဟဲက့ၤ မ့ၢ်ပှၤတဂၤလၢပှၤလၢမၤလိအကီၢ်ချၢဟဲက့ၤဒီး အတကတိၤတၢ်ကီၢ်ပယီၤ federal န့ၣ် အိၣ်ထဲဝဲတဂၤလီၤ. နကကိးထီၣ်ပှၤဖဲလဲၣ်တဂၤလဲၣ်, လၢအလဲၤမၤလိထံကီၢ်ချၢဟဲက့ၤဒီး အကတိၤကီၢ်သူလ့ၤထံသဘျ့ကီၢ်သဘျ့န့ၣ် အအိၣ်ဖဲလဲၣ်တဂၤလဲၣ်, မ့ၢ်အိၣ်န့ၣ်ဒီးတဲဘၣ်ယၤဘၣ်. အဃိန့ၣ်ဒီး အဝဲမ့ၢ်ပှၤလီၤဆီတဂၤဒီး အိၣ်ဒီးကျဲဝံၤလံ. ဒီးတၢ်ဘၣ်ဂ့ၢ်ဂုာ်လၢအကဲထီၣ်အသးလၢတၢ်တနၢ်ပၢၢ်နၢ်ဘျီ ပှၤတဲလၢပှၤအိၣ်ဖှိၣ်ဖဲန့ၣ် ပှၤကိးထံၣ်အီၤကဘၣ်ကဲထီၣ်သုးက့ခိၣ်အမ့ၢ် ပကွၢ်တၢ်အိၣ်သးန့ၣ်ဒီး အကဲထီၣ်ဖးရၣ်ညါတၢ်ကီတၢ်ခဲ အဃိဒီးတၢ်တခါအံၤဒ်သိးထံဖိကီၢ်ဖိနာ်က့ ပာ်ဒ့ၣ်ပာ်ကမၣ်လိာ်သးဒီဒူၣ်တကတၢၢ်တကတၢၢ်ဘၣ်. အဃိဒီး လၢတၢ်တခါအံၤအဝဲန့ၣ် ဒိးဟ့ၣ်ဒိဟ့ၣ်တဲာ်န့ၣ် ဒိးတဲဒ်သိးလၢပှၤကနၢ်ပၢၢ်တၢ်အိၣ်သးန့ၣ်ဒ်လဲၣ်. အဒိအဖုနၢၤဒါန့ၣ်ဒီး ပှၤထုးဟးထီၣ်ကွံာ်လီၤဖဲလၢ KNDO န့ၣ် ပှၤကက့ၤဖၢနုာ်က့ၤအဂီၢ်န့ၣ်မး ပှၤတဖၢနုာ်တညီတဘၣ်. ခဲခဲဒီးပှၤကလဲၤ ပှၤတဲလၢကကဲထီၣ်သုးက့ခိၣ်အမတၤ တၢ်တကျါန့ၣ်ဟီန့ၣ်န့ၣ် ဒိးတဲယၤလဲၣ်တၢ်တခါအံၤ အဝဲဒ်သိးန့ၣ်တဲမ့ၢ်လီၤ. ဒီးဆၢကတီၢ်ခဲအံၤန့ၣ် အဝဲစးထီၣ် 2026 လၢပှၤဘိးဘၣ်ရၤလီၤထံသဘျ့ကီၢ်သဘျ့ဝံၤလီၢ်ခံန့ၣ် ဘၣ်သ့ၣ်သ့ၣ်ခါဆူညါန့ၣ် ပဖိပလံၤပှၤသးစၢ်လၢထံချၢကီၢ်ချၢသ့ၣ်တဖၣ်န့ၣ် အဒိမ့ၢ်က့ၤလီၤလၢပှၤကညီကျါန့ၣ် အဒိပှၤမ့ၢ်အိၣ်ဒၣ်လၢကလဲၤလၢ federal လၢခဲအံၤမၤသကိး အီၣ်သကိးဒီးကီၢ်ပယီၤ တခုၣ်ဒဲးသီတဖု ဒီးပှၤအဲၣ်ထံသဘျ့ကီၢ်သဘျ့ကဆၢထၢၣ်ဝဲ ဒ်သိးထံသဘျ့ကီၢ်သဘျ့ တဖုန့ၣ်မ့ၢ်ပှၤသးစၢ်လၢအကက့ၤသ့ၣ်တဖၣ်ဒ်ယဆိကမိၣ်လၢကပဲာ်ထံနီၤဖးတၢ် အသးလီၤဒ်အသးလီၤထံသဘျ့ကီၢ်သဘျ့လီၤ. ဘၣ်မနုၤလၢပှၤဟဲတုၤလၢထံချၢကီၢ်ချၢဘျီဒီး အကက့ၤန့ၣ် အကၠီထံတၢ် အကနၣ်ထံတၢ်ကိးဂၤဒဲးလီၤ. အဃိန့ၣ် အဃိန့ၣ်မ့ၢ်လၢတၢ်ဆၢကတီၢ်တၢ်ဘၣ်ဂ့ၢ်ဂုာ်ဆၢကတီၢ်ဒီး အဟဲဝဲကန့ၣ်တကဲး လၢမုၢ်ကိၣ်န့ၣ်တဲယၤလၢ အဝဲဒၣ်ပှၤကတီၣ်ထီၣ်သုးခိၣ်ကျၢၢ်နၢၤဒါလၢ သုးက့ခိၣ်ခါန့ၣ်မး လၢယဲယအဲၣ်ဒိးတဲယၤမး ကမျၢၢ်ထံဖိကီၢ်ဖိလၢပအိၣ်တပၤန့ၣ် အဝဲသ့ၣ် အနၢ်ဟူဝဲဒၣ်လၢ ပသုးခိၣ်ကျၢၢ်နၢၤဒါန့ၣ် အတကနၣ်တၢ်ဘၣ်ဒီးအမၤတၢ်အိၣ်ဖှိၣ်တကတၢၢ်ဘၣ်လီၤန့ၣ် အဝဲ အတၢ်ထံၣ်န့ၣ်ကအံၤ အနီၢ်နီၢ်ပဘၣ်ဒုးထံၣ်က့ၤကမျၢၢ်ကအံၤဟီ ထံဖိကီၢ်ဖိသုးမုၢ်သံၣ်ဘိန့ၣ် ပဘၣ်ဒုးထံၣ်က့ၤ လၢ ပှၤဂဲၤဆၢထၢၣ်ဒုးတၢ်လၢသံမုၢ်ထၣ်မ့ၢ်ဂ့ၤနီၤ, ပှၤ KNDO ဂဲၤဆၢထၢၣ်ဒုးတၢ်မ့ၢ်ဂ့ၤန့ၣ် ခီပညီသုးဖိခဲလၢာ်လီၤ. ဒီးပှၤအါတက့ၢ်ပှၤထံၣ်လၢ ပှၤမၤဃုာ်ဒီးပယီၤခါအံၤဆံးတပျ့ၤဘၣ်ဒီး ပှၤစးထီၣ်က့ၤဒုးဂ့ၤစခါတဖျၢၣ်ဖျၢၣ်န့ၣ်, ဖဲပှၤထိလီၤစုမုၢ်ဝံၤလီၢ်ခံ ပှၤအၢၣ်လီၤတၢ်ဒီးပယီၤဝံၤအခါန့ၣ် စခါအါထီၣ်တစှၤလၢပအိၣ်ကစၢၢ်ခိၣ်ဝဲန့ၣ် တၢ်လီၢ်ကိးတီၤဒဲးစခါအါထီၣ်ရူၤရူၤလီၤ, ခိၣ်နၢ်တဲဒီဒူၣ်လီၤ. အဃိန့ၣ်ဒီး အဝဲသ့ၣ်ဟဲထီၣ်ဝဲသဘျ့န့ၣ် ဟဲဆီလီၤဝဲ ဟဲအိၣ်အါထီၣ်ရူၤရူၤလီၤန့ၣ်, ဘၣ်ဆၣ်ကက့ၤလီၤန့ၣ် က့ၤလီၤတမုာ်, အဝဲသ့ၣ်အတၢ်ခွဲးတၢ်ယာ်လၢ ကဟဲအိၣ်လၢပကျါ ကဟဲတခုၣ်ဒၢသီဒီးပှၤန့ၣ် အတၢ်ခွဲးတၢ်ယာ်ဂ့ၤထီၣ်ရူၤလီၤ. ဘၣ်ဆၣ်သနာ်က့ဒီး ပှၤက့ၤမၤဆၢက့ၤဒုၣ်ဒါပယီၤန့ၣ် ပှၤပာ်ဒ့ၣ်ပာ်ကမၣ်အီၤလၢ အဝဲန့ၣ်တပိာ်ဝဲဒၣ် KNU ခိၣ်နၢ်ခံလၢအတၢ်အၢၣ်လီၤအီလီၤကမၤသကိးတခုၣ်ဒဲးသီအဃိန့ၣ်ဒီး အဝဲပှၤဟံးန့ၢ်တၢ်ကမၣ်လီၤ. အနီၢ်ကီၢ်သုးမုၢ်သံၣ်ဘိ KNDO တၢ်မနီခဲလၢာ်ခဲဆ့န့ၣ် ပှၤလၢသုးက့ကိးဘ့ၣ်န့ၣ် အတၢ်ဆဲးကျိး တဘူးဘၣ်ဃီ မ့တမံၤဟီန့ၣ် မၤကဲဃဲတဂၤတခါတသ့ၣ်ညါဘၣ်. မ့ၢ်ကွၢ်လၢအခီၣ်ထံးခီၣ်ဘိတၢ်ဂ့ၢ်ကဲထီၣ်တထံၣ်ဃီန့ၣ် ကယဲၢ်လၢသုးခဲလၢာ်န့ၣ် မ့ၢ်ဂဲၤဆၢထၢၣ်ဃုဃု တၢ်ဝဲဒ်မ့ၢ်ဒၣ် ဒုၣ်ဒါပယီၤတၢ်ဖံးတၢ်မၤလီၤတဘၣ်အဃိန့ၣ်ဒီး ပဘၣ်ခီၣ်ဆၢလီၤမ့ၢ်နီၤ. အဃိန့ၣ်ဒီး တမ့ၢ်အဝဲအတၢ်ကမၣ်ခဲလၢာ်ဘၣ်. မ့ၢ်ဂဲၤဆၢထၢၣ်ဃုဃုကန့ၣ်ဟီဒုဒီး အန့ၣ်တၢ်ဂ့ၢ်ကီသ့ၣ်တဖၣ်န့ၣ် ဘၣ်သ့ၣ်သ့ၣ်ကရှဲလၢမဟါနံၣ်လံသ့ၣ်သ့ၣ်နီၤ. ဘၣ်ဆၣ်သနာ်က့မ့ၢ်လၢပှၤတဃူတဖိးဒီးပှၤပျံၤဘၣ်ဝဲခိၣ်နၢ်ဒိၣ်ထီက့ၤမး တၢ်သုးမုၢ်သံၣ်ဘိဒၣ်ဝဲ ထီဘိကနၣ်ဝဲဒၣ် ပဒိၣ်ပှၤကလုာ်က့ၤဒီး အဃိန့ၣ်ဒီး ပကတဲယဲအံၤမ့ၢ်နီၤ, ပှၤတနီၤထံၣ်ဝဲဒၣ်လၢ သုးကလၢၤနဲဒါန့ၣ်အိၣ်ဖှိၣ်တကတၢၢ်ဘၣ်န့ၣ် အတကတၢၢ်န့ၣ်မ့ၢ် ဒီးအဂၤတမံၤန့ၣ် ဖဲအလဲၤအိၣ်ဖှိၣ်တၢတနံၤန့ၣ် ပနၢ်ဟူဘၣ်လၢ အဝဲဒ်ပှၤထုးထီၣ်လံာ်အသိးန့ၣ်ဒီး အဝဲဟးထီၣ်ကွံာ်ဝဲဒၣ်လၢ သုးကကျၢၤလီၢ်လံ, က့ၤအိၣ်ဝဲဒၣ်ဒ်သိးသဝီဖိတဂၤအသိးလီၤ. ဖဲန့ၣ် ပှၤမၤပှဲၤက့ၤအလီၢ်လၢအဝဲဒၣ်သုးခိၣ်ၡံလ့ၣ်မၤပှဲၤက့ၤအီၤ ခဲလၢာ်ခဲဆ့န့ၣ် အတၢ်လဲၤသးဘၣ်ဂ့ၢ်ဘၣ်ဝီလီၤ. ဒီးဘၣ်ဆၣ်သနာ်က့န့ၣ်န့ၣ် ပှၤအဲၣ်ဒိး တမ့ၢ်ၡံလ့ၣ်ဒံးဘၣ် လၢပိာ်မံအဖးဒ့ၣ် ပိာ်မံ ပိာ်မံ ပိာ်မံဝံၤမးၡံလ့ၣ်န့ၣ် အဝဲဖဲန့ၣ်ဟါန့ၣ်န့ၣ် သုမ့ၢ် ပမ့ၢ်ဆိကမိၣ်ဘၣ် ပဝဲကစၢၢ်ခံကလိကျါန့ၣ် တဘျီဃီ ပဘံၣ်ပမဲာ် ပဟးထီခးနါကၠိပှၤညီလီၤ, ပတဲတယုၢ်ဆီၣ်တံၢ်မၤနၢၤလီၤပှၤတဂၤန့ၣ် တံၢ်တံၢ်န့ၣ် အတဘၣ်ဒ်တဘၣ်ယဲဘၣ်. နတဲဆီၣ်တံၢ်မၤနၢၤတံၢ်တံၢ်နာ်က့န့ၣ် ပှၤအိၣ်ဒီးပှၤသွံၣ်ပှၤထံပှၤမံပှၤနွဲၣ် တၢ်မ့ၢ်တပၢၢ်ထီၣ်က့ၤလၢလီၢ်ခံတဆီဆီ ပၢၢ်ထီၣ်က့ၤတဆီဆီလီၤန့ၣ် အဃိန့ၣ်ဒီး အဟဲထီၣ်လီၤ. အဃိန့ၣ်ဒီး အဝဲ ဒ်အံၤမး နမ့ၢ်ဆိကမိၣ်ထံဂီၢ်မး နၤဂ့ၤယၤဂ့ၤနီၤ. အဝဲဒၣ်နၤဂ့ၤယၤဂ့ၤန့ၣ် နကဲသုးခိၣ်ကျၢၢ်တဂၤ, ဒီးပှၤက့ၤထုးထီၣ်နၤလၢသဝီဖိလီၤန့ၣ် နက့ၤကဲလၢသဝီဖိ ရှဲဒ်နီၤ တၢ်တထံၣ်န့ၣ် ဒီးပှၤတဲမုာ်နနၢ်ဝံၤလၢ ပှၤကဒုးထီၣ်နၤသုးက့ခိၣ်နၢ်န့ၣ် အပတဲလီၤတၢ်ဒိခဲအံၤ ပသုးခိၣ်ဂံၢ်နွံန့ၣ် နမ့ၢ်က့ၤထုးထီၣ်လၢသဝီဖိ မ့ၢ်က့ၤကျီၢ်နၤလဲၤခံယၤ, တဘျီဃီပှၤကတဲလဲၤထီၣ်သုးက့ခိၣ်အသီတဘ့ၣ် အလဲၤထီၣ်တန့ၢ်ဘၣ် တၢ်လၢ အဝဲသ့ၣ်ဘၣ်လဲၤထီၣ်ဝဲတတီၤတတီၤတတီၤယါလီၤန့ၣ်. အဃိန့ၣ် ပှၤတဂၤလၢ KNU န့ၣ် က့ၤဒုးကဲသဝီဖိန့ၣ် အဝဲကဲတၢ်သဝီဖိလီၤန့ၣ်. အဃိန့ၣ် ပှၤမ့ၢ်တဲအီၤလၢ ပကဒုးကဲနၤသုးက့ခိၣ် တၢ်မျၢ်မျၢ်န့ၣ်န့ၣ် အဝဲသ့ၣ်ညါလီၤန့ၣ်. တၢ်လၢကရၢမိၢ်ပှၢ်ထုးထီၣ်ဘျီန့ၣ် ခီပညီ အိၣ်ဘၣ်စၢၤသဝီဖိယါန့ၣ်လီၤ. ပှၤတဲသးခုအီၤဒ်သိးလၢ နန့ၣ်တၢ်ကူၣ်ဘၣ်ကူၣ်သ့အိၣ်လီၤ ခဲအံၤနကကဲသုးက့ခိၣ်ဒ်န့ၣ် ပှၤကရဲၣ်ကျဲၤနီၤ ပှၤတဲယါန့ၣ်လီၤ. ဘၣ်ဆၣ်သနာ် နမ့ၢ်ကွၢ်လၢတၢ်အိၣ်သးဖီခိၣ်န့ၣ် ပှၤတဲညီမၤညီယါန့ၣ် အဝဲကက့ၤထီၣ်ဆူတၢ်ဖီခိၣ်န့ၣ် က့ၤထီၣ်တညီတဘှါတဘျီဃီဘၣ်. အန့ၣ်ကဲသဝီဖိလီၤန့ၣ် အဝဲယအဲၣ်ဒိးတဲရှဲယါတကဲမးနီၤ တၢ်တခါအံၤန့ၣ်ဒီး ဆိကမိၣ်စါကွၢ်ကါအံၤလီၤမးနီၤ. တၢ် ပှၤထုးထီၣ်ကွံာ် နသုးခိၣ်ကျၢၢ်နဒါန့ၣ် တမ့ၢ်ဖုဘီတဂၤက့ၤဘၣ် ယဆိကမိၣ် KNU ခိၣ်နၢ်. အဃိန့ၣ်ဒီး ဖုဘီဒုအကဲ ဖုဘီဒုခီပညီ တပနၢ်ဟူဘၣ်လၢ အတၢ်ရဲၣ်တၢ်ကျဲၤအိၣ်လၢကဒုးဒီးသုးက့အမ့ၢ် ဘျီန့ၣ်ကတီၢ်သုးက့အီၤန့ၣ် ပတနၢ်ဟူလၢပှၤဂၤအိၣ်ဘၣ် ပတနၢ်ဟူလၢ KNU ခိၣ်နၢ် ပနၢ်ဟူလၢဖုဘီတၢ်ရဲၣ်တၢ်ကျဲၤ ဒီးဖုဘီဒုအမၤတၢ်မ့ၢ်သ့တဘၢဘၢန့ၣ်ဒု ယဆိကမိၣ်သး အတၢ်စိတၢ်ကမီၤမ့ၢ်တဘၢဘၢန့ၣ်ဒု အခီပညီန့ၣ်ဒု တၢ်လၢကမျၢၢ်တဲလၢကဘၣ်ဟံးတၢ်စိတၢ်ကမီၤ မတၤဟံးန့ၣ် အမၤဖးယံာ်လံ. အဃိဒီးတၢ်လၢအတဲဝဲကျါန့ၣ်ဒီး ယဆိကမိၣ်သးလၢအမၤတန့ၢ်နီတခါဘၣ်. အဒိလီၤမး တၢ် အမ့မ့ၢ်လၢ KNU တဲဝဲ KNU ရဲၣ်ကျဲၤဝဲ ဖုနဒါ ခီဖျိဖဲန့ၣ်ခါဒုတလိၣ်ဘၣ် ပကမၤအံၤလၢဖဲ ဒီးအဝဲန့ၣ်ဟီဒုမ့ၢ် KNU ထုးဒီး KNU ဖၢနုာ်ဒီးကလဲၤတမံၤဒံး အခါ KNU ထုးဒီးဖုဘီကလဲၤဖၢနုာ် ယဆိအပတီၢ်ထဲန့ၣ်ဒုအကဲထီၣ်သးတသ့ဘၣ်မနုၤဒီး ဖုဘီန့ၣ် KNU ပာ်လီၤဒ်သိးမဲာ်တဲးလဲးဘံၣ်ချံတခါလီၤမး အဃိန့ၣ်ဒီး ပှၤသူအီၤဒ်န့ၣ်လီၤ. အဃိန့ၣ်ဒီးတၢ်တခါအံၤန့ၣ်ဒီး တဘျီတခီၣ် ပမ့ၢ်ကဲပှၤလၢ ကူၣ်ဘၣ်ကူၣ်သ့ဒီး ပမ့မ့ၢ်ပှၤလၢဆၢထၢၣ် မၤတ့ၢ်ဒံးတၢ်လၢပကစၢ်တၢ်ဆိကမိၣ်ပတၢ်ကူၣ်သ့ဒီး တၢ်ကတိၤလၢဒ်ဒီး ဆိပကဟးနာ်ညီပှၤညီဒီး က့ၤက့ၤလိၤလိၤထီၣ်ထီၣ်လီၤလီၤဒီး အကဲထီၣ်သးတသ့ဘၣ်မး လၢယၤတဂၤလီၤ. အဃိန့ၣ်ဒီး ပှၤကနၣ်တၢ်ဖိဒီး အဝဲအိၣ်အါဂၤအမံၤမး တၢ်တခါန့ၣ် မ့ၢ်ယါန့ၣ်မး အခါန့ၣ်ဒုးပတဲဒိးတဲမးနီၤ အဝဲအတၢ်ကီတၢ်ခဲအမၤဝဲတသ့အီၤ တၢ်မ့ၢ်တဲတၢ်ဒိးအခီၣ်ထံးန့ၣ် ပှၤဂဲၤအီၤခံဂၤဃုာ်လီၤမးနီၤ ပှၤဂဲၤအီၤခံဂၤဃုာ်လီၤ အဃိန့ၣ်ဒီး အတၢ်ကီ တၢ်တဂၤဒီး ကၢ်တဂၤဘျီ အိၣ်တ့ၢ်ဝဲန့ၣ် ဆူၣ်တဂၤဒ်ဖျိလီၤ ပှၤညီတဂၤဒီး ပှၤဖုအလၢမဲာ်ဖးအံၤ ပှၤလူအထံချီကိာ်ဒုး အဝဲစံၣ်ပတၤလီၤတၢ်လီၤမး ခီပညီန့ၣ် စံၣ်ပတၤတၢ်လီၤ. ဒီးလၢအိၣ်တ့ၢ်ဂၤန့ၣ် ပှၤဖျ့လၢဂံၢ်ဆူၣ်ဒီး အဝဲတၢ်ကီက့ၤမးနီၤ အနီၢ်နီၢ် ပှၤမၤဖးဃံလီၤမး ပှၤမၤကီ ဒီးအဂၤတမံၤန့ၣ် ပနၢ်ဟူဘၣ်လၢ ပှၤအံးထွဲပယိၤသရၣ်ကၠီကပံာ်န့ၣ် လၢအတၢ်တဲတၢ်လၢဒ်သိးလၢသုးခိၣ်နဒါန့ၣ် အဝဲမ့ၢ်လၢအလီၤလးဒီးနပာ်တီၢ်န့ၢ်အီၤဒီး ဘၣ်ဃးမူဒါဒီးဘၣ်ထုးကွံာ်န့ၣ်, နပှၤကညီတဂၤန့ၣ် နကၤဆ့ကၤတဘ့ၣ် နပျံၤနဖီကကနၤနၤ ဟိတံၢ်ပာ်တံၢ်ဒီး နမူဒါတအိၣ်နီတမံၤ ပှၤကါဘူးဝဲလဲၣ်, နဘၣ်အိၣ်ကဲကသဝီဖိလီၤဒီး အဃိန့ၣ်ဒီး မ့မ့ၢ်ပှၤတဂၤလၢကစၢ်ယွၤဃုထၢဒီး ကစၢ်ယွၤအိၣ်ဒီးန့ၣ် အကျဲတဆီတဆီလီၤမ့ၢ်နီၤ, အဝဲန့ၣ်ခါဒီးပတဲကန့ၣ် ကၠီပတဲလၢညါ ယက့ၤခီၣ်ဆၢဝံၤလံ, အဝဲဆိကမိၣ်ပာ်လီၤသးလၢ အကူၣ်အကူၣ်သ့ကတၢၢ်, ယက့ၤခီၣ်မဲအီၤဝံၤလံ, ယတဲဒၣ် တမ့ၢ်ပှၤဖျိတတီၤခံတီၤ ပှၤစံၣ် တၢ်ကတိၤကျါန့ၣ်ဒၣ် နာ်က့ပှၤကညီတနီၤနီၤ ပှၤကညီတနီၤကနၣ်ဝဲန့ၣ်ဒီးဘၣ်ဒံးအီၤ, အမ့ၢ်ကနၣ်ဝဲ နဆိကမိၣ် ပှၤထုးတၢ်ကွံာ်အမူဒါ တၢ်ဖံးတၢ်မၤခဲလၢာ်ကဆ့တဘၣ်ဖီၣ်လၢၤဘၣ်, ပှၤတနီၤတကနၣ်ဒံးမး, အမ့ၢ်ကနၣ်ဝဲဒၣ် သရၣ်ကပံာ်အတၢ်ဟ့ၣ်ကူၣ်ဖးန့ၣ်ဒီး ခီမ့ၢ် အကဲထီၣ်သ့ဘၣ် ကဲက့ၤဘၣ်က့ၤဃုထၢက့ၤအီၤလၢခံဘၣ်က့ၤ, နကနၣ်တၢ်ကတိၤကျါန့ၣ်ဒီး အကဲထီၣ်သးကသ့လၢၤဝဲလီၤ. နာ်က့ ပမ့ၢ်ဆိကမိၣ်နီၤ တၢ်ကတိၤတၢ်သၢထံၣ် ပကတဲခံပာ်ကလီၤ, ပကတဲခံပာ်ကလီၤန့ၣ်, တၢ်ကတိၤလၢတဲဒၣ် ပကတီၣ်ထီၣ်န့ၢ်က့ၤအလီၢ်လၤ ကကဲသုးက့ခိၣ်သုးက့နၣ်န့ၣ် မ့ၢ်ဒၣ်တခါလၢပှၤလူဆၢပှၤနၢ်ဟူကွဲးကၠီဒ်သိးပှၤထံဖိကီၢ်ဖိကနၣ်ကမုာ် အခီန့ၣ်တဟါန့ၣ်န့ၣ် အမုာ်လီၤန့ၣ်, အနီၢ်ကီၢ်ဒ် နကလဲၤထီၣ်က့ၤအသီတဘျီန့ၣ်အဖးကီ, ဒီးခံခါတခါနီၤ, လၢပဒိၣ်တီနံၤ ပဒိၣ်တီနံၤဂၤဝဲတဲတမံၤ, တဲဝဲဒၣ်လၢ 2021 န့ၣ် ပယီၤဟံးထီၣ်တၢ်စိကမီၤလံအဃိန့ၣ်ဒီး NC န့ၣ် ဟးဂီၤလံ တဲဝဲဒ်န့ၣ်ဒီး ထံဖိကီၢ်ဖိကနၣ်ဝဲဒၣ်မ့ၢ်ဒီးတခါ, အနီၢ်နီၢ်ပယီၤအ့ၣ်လိာ်သးဒီး ပယီၤအ့ၣ်လိာ်သးဒီး ထံဖိကီၢ်ဖိအသုးမုၢ်သံၣ်ဘိအကစၢ်မၤနးလိာ်သးလီၤဒီး အဝဲပှၤကညီဒုးအဂၤသးကညီၤပယီၤဒုးလီၤတဲ ပှၤဒုးန့ၣ်ဟံးထီၣ်တၢ်စိကမီၤဒီးအဝဲ တၢ်ခါန့ၣ်ဟးဂီၤလံ တၢ်အၢၣ်လီၤခါန့ၣ်ဟးဂီၤလံ, အန့ၣ်အလူလီၤကမျၢၢ်ထံဖိကီၢ်ဖိသုးမုၢ်သံၣ်ဘိအနၢ်ဝဲလၢ NC န့ၣ်ဟးဂီၤလံ, ဘျီဒီးပှၤနာ်ဝဲန့ၣ် အဆိကမိၣ်အီတၢ်ဟးဟိတံၢ်ပာ်တံၢ် အဝဲန့ၣ်ပှၤလူလီၤ, အနီၢ်ကီၢ်တၢ်ခါအံၤအတိၤဘျ့က့ၤသးလီၤ, ပကဟ့ၣ်တၢ်အဒိရှဲရှဲဖိတခါလၢမဟါက KTLA မၤတၢ်ဒၣ်, အဝဲဒၣ် birthday ခါန့ၣ် ပှၤတဲအပှၤတၢ်ခါန့ၣ်, ခီပညီကွၢ်ဒၣ်လၢ birthday ခါန့ၣ် ကမ့ၢ်ဒၣ်တၢ်အိၣ်ဆူၣ်ချ့အဂီၢ်ဒီး အဝဲဟံးအီၤ logo လၢဘၣ်ဃးတၢ်အိၣ်ဆူၣ်ချ့, အဝဲကဲဝဲ ပှၤတဲလၢလဲၤဟံးအီၣ်ဟုၣ်ပှၤ logo န့ၣ်မး, ခီပညီဆိကမိၣ်လၢညီဒီးမၤညီလိာ်ဝဲန့ၣ်, အဃိန့ၣ်ဒီးမ့ၢ်ကွၢ်ထံဒၣ် တၢ်ခံခါဒၣ် တၢ်သၢခါဒၣ် မ့ၢ်ဒၣ်အသိးတၢ်မၤညီအီၣ်ညီမး ပှၤလူဆၢပှၤနၢ်ဟူန့ၣ်လီၤ, အနီၢ်ကီၢ်န့ၣ် တဘၣ်မ့ၢ်န့ၣ်ဘၣ်. ပကဘၣ်ဆိကမိၣ်ဂ့ၤ, ကျဲလၢအိၣ်ထီၣ်သးတဘိန့ၣ်မ့ၢ် တၢ်တံတၢ်တီအိၣ်ထီၣ်ဧါ, မ့တမ့ၢ်လၢ ပပှၤကလုာ်အလုၢ်ဖိထါဖိအိၣ်က့ၤဧါ, ပဘၣ်ကွၢ်အီၤခဲကဲ, မ့တမ့ၢ်တဲဒၣ်ပှၤတဂၤန့ၣ် မ့ၢ်ကွၢ်ထံခဲအံၤန့ၣ် ပှၤဂဲၤတၢ်ခဲအံၤန့ၣ် အထံၣ်လီၤဝဲပှၤတဂၤန့ၣ် တဂ့ၤဘၣ်ဒီး ပတသူအီၤဘၣ် ပတမၤဘၣ်လီၤ အတၢ်ထံၣ်န့ၣ် အိၣ်သံလီၤဒ်န့ၣ်လီၤ. ပမ့ၢ်ဘၣ်ကွၢ်ကဒီးလၢ ဖုမါရှၢ်လၢညါန့ၣ် ဖုမါရှၢ်န့ၣ် အဝဲဒၣ်ဒ်သိးလၢ ပနၢ်ဟူလၢညါ သရၣ်မုၣ်မတၤတဂၤန့ၣ် ကမၤတၢ် federal ခါအံၤလီၤ. မတၤလဲၣ် အထုးထီၣ်ဝဲန့ၣ် လၢ သရၣ်မုၣ်စံၣ်ဖိထါဝဲလဲၣ်, သရၣ်မုၣ်နီၢ်မ့ၣ်အူဟါ လၢညါ လၢနီၢ်မ့ၣ်အူဖဲလၢညါ အဃိန့ၣ် ဖုမါရှၢ်ဟီန့ၣ် ဖုမါရှၢ်န့ၣ် ထံၣ်ဝဲဒၣ်လၢတၢ်ခါတတူၢ်လိာ်အဃိန့ၣ် အဲၣ်လၢထံသဘျ့ကီၢ်သဘျ့လီၤ. ဒီးမ့ၢ်ဘၣ်ကွၢ်ထံန့ၣ် အတတူၢ်လိာ်ဝဲဒၣ် အဝဲ အီၣ်ဆၣ်စူၣ်ကံၣ်အကျဲဘိဘၣ်က့ၤဘၣ်န့ၣ် ကျဲဘိန့ၣ် အဝဲပဒိၣ်မါရှၢ်န့ၣ် တတူၢ်လိာ် မ့ၢ်လီၤလၢအဖိကၠိလံၤကၠိလီၤခံအီၤဒီး လဲၤဆီၣ်ထွဲကဒီးကျဲကါအဃိန့ၣ် ပယၤတဘၣ်လၢၤဘၣ်တၢ်တခါအံၤ. ဒီးပမ့ၢ်ကွၢ်ထံကဒီး မ့မ့ၢ်လၢပှၤကညီကီၢ်ခိၣ်, ပှၤကညီကီၢ်ခိၣ်သ့ၣ်တဖၣ်န့ၣ် ပှၤကညီကီၢ်ခိၣ်သ့ၣ်တဖၣ်န့ၣ် အဝဲ ပှၤကညီအကီၢ်ခိၣ်လၢဒ်သိးကဲဘၣ်ကီၢ်ခိၣ်တဂၤတဂၤ အဖိမုၣ်အဖိခွါမ့ၢ်ပာ်ဖှိၣ်သးဒီး အဝဲသုးကလၢၤနၢၤဒါခဲန့ၣ် ဆိကမိၣ်မၤတၢ်ကလွဲတခါ တဃုဘၣ်န့ၣ် ဒီးပှၤကညီကီၢ်ခိၣ်ကီၢ်နၢ်အကျါ ပတဲနၤကဆၢထၢၣ်ထံရ့ၣ်ကီၢ်သဘျ့အိၣ်ဂ့ၤလီၤ, ကီၢ်ခိၣ်ဘိၣ်မ့ၢ်အဖိတဂၤလီၤဒီး နမ့ၢ်ဘၣ်သ့ၣ်အဖိအမ့ၢ် တၢ်မျၢ်ဘီအဖိအမ့ၢ် တုၤလၢဘၣ်အူယံၤအလံၤအပှၤ မၤတအိးထီၣ်အခးနီတဂၤလၢထံသဘျ့ကီၢ်သဘျ့, အဃိန့ၣ်ဒီး အကွၢ်ကၢ်ယဲဒၣ်တခါအံၤ ပတဲညီပျီပျီရှဲရှဲမး, အဃိန့ၣ်ဒီး ကကဆၢထၢၣ်ဒူဒူကိၢ်ကိၢ်လၢထံသဘျ့ကီၢ်သဘျ့ ဒီးဒူဒူတဲာ်တဲာ်န့ၣ် တအိၣ်နီတဂၤ ကီၢ်ခိၣ်အဖိလံၤလၢခံ ဟးအိၣ်မးလၢဟးသီၣ်မးကလံၤကျါ ဟးသီၣ်မးလၢကုၢ်ပှၤလီၤသ့ၣ်လၢဝၤလီၤဝဲဖီလာ် ကကိကကးဒုးအိၣ်မးန့ၣ်ကန့ၣ်, အဃိန့ၣ်ဒီး အဝဲကဲတၢ်ကီတၢ်ခဲဖးဒိၣ်တခါမး နာ်က့ဒီးမၤတဘၣ်ဘၣ် အဝဲ ပပှၤကလုာ်လၢထံလီၢ်ကီၢ်ပူၤဒီး မ့ၢ်တသူၣ်ဟ့သးဟ့ပှၤဒီး အဝဲန့ၣ်မ့ၢ်တၢ်လၢအဂ့ၤလီၤမးနီၤ. နာ်က့ဒီး မ့ၢ်သးဟ့နာ်က့ ပှၤပမ့ၢ်တသးဟ့အီၤန့ၣ်ဘၣ်လီၤ ဒီးမနုၤလဲၣ်, ပမၤတၢ်အံၤလၢအဝဲသ့ၣ်အဂီၢ်လီၤဒီး အသးဟ့ပှၤဒီး ပလဲၤသးဟ့အီၤဒီးအလီၢ်တအိၣ်ဘၣ်. ဒီးအဝဲသ့ၣ်တဖၣ်ဒီး မ့ၢ်သ့ၣ်ညါလၢအမၤတၢ်ဒုးတၢ်ခးတၢ်အံၤလၢ အပှၤကညီဖိအဂီၢ်ဒီး အလီၢ်တအိၣ်လၢကသးဟ့ပှၤက့ဘၣ် ယဆိကမိၣ်ယဲန့ၣ်မးယဲ ဒီးဖိကီၢ်ဖိနာ်က့ဒီး မ့ၢ်ဆိကမိၣ်ထံအီၤ ကးထီၣ်လၢ ပှၤကညီဒီး အတအၢၣ်လီၤသးဒီးပယီၤဘၣ်ဒံးဧါ, ကရၢမိၢ်ပှၢ်မ့ၢ်တအၢၣ်လီၤဒံးတၢ်ပယီၤ လၢလၢညါန့ၣ်တမျိုး, ကးထီၣ်လၢ အအၢၣ်လီၤတၢ်ဒီးပယီၤ ဒ်သိး ပဒိၣ်တီနံသ့ၣ်တဖၣ်န့ၣ် အတဲဝဲဒၣ်လၢ ပှၤကဟဲဒုးဆၢပတၢ် ပယီၤကဟဲထီၣ်ဒုး အလီၤဂာ်ဒ်သိးအဖျဲပာ်ဝဲလၢာ်ကၠီလံဒီး အဝဲန့ၣ် ပှၤသုးမုၢ်သံၣ်ဘိပယီၤသုးသ့ၣ်တဖၣ်ဟဲထီၣ်အါထီၣ်အါထီၣ်လီၤ နကျါဘျီဒီး နကဲထီၣ်ဝဲဒီ classmate ဒီး ဒီ classmate လီၤဒီး ဘှါလိာ်သးမုာ်လိာ်အီၤဒ်သိး ဘူးကဲဘူးကဲထီန့ၣ်မ့ၢ်လံ. ဘၣ်ဆၣ်သနာ်က့န့ၣ် နဘၣ်လုၢ်အီၣ်လုၢ်အီပှၤသ့ၣ်တဖၣ်န့ၣ် လုၢ်အီၣ်လုၢ်အီတလၢတပှဲၤ လၢနသုးမုၢ်သံၣ်ဘိထံဖိကီၢ်ဖိနလုၢ်အီၣ်က့ၤတချုးလၢၤဒီး အဃိန့ၣ် တဘျီခီန့ၣ် တၢ်လၢအိၣ်ဒီးပှၤန့ၣ် ပဘၣ်ဒုးအီၣ်ပသုးမုၢ်သံၣ်ဘိသ့ၣ်တဖၣ် ပတဒုးအီၣ်ဘၣ်ဘၣ်. ဒီး ထံဖိကီၢ်ဖိတအီၣ်ဘၣ် လဲၤဒုးအီၣ်ဆိလၢပှၤတမှံၤ နာ်က့တမံၤ ပဝဲပှၤကစၢၢ်ခိၣ်န့ၣ် ပှၤတမှံၤမ့ၢ်ဟဲလၢပကျါယၤ ပဖီအီၣ်ထိၣ်ညၣ်ဆီညၣ် ပဒုးအီၣ်ဆိလၢအသူၣ်ပှံၤအကံၣ်ဒုၣ်အညၣ်ဟီဒီး ပကစၢ်အီၣ်ဝဲလၢဘျဲၣ်စၢၤန့ၣ် တၢ်ခါန့ၣ် အတဘၣ်အီၤ ဖဲန့ၣ် ထံဖိကီၢ်ဖိန့ၣ် ပမ့ၢ်ဆိကမိၣ်ဒီးထံထံမ့ၢ်နီၤ အနီၢ်တကြၢးသးဟ့လိာ်သးလၢ ပှၤလဲၤထံသဘျ့ကီၢ်သဘျ့အကျဲဘၣ်. မုၢ်ကိးတနံၤန့ၣ် ယအဲၣ်ဒိးတဲယၤမ့ၢ်နီၤ ခဲအံၤန့ၣ် ပကရၢမိၢ်ပှၢ်ပှၤကညီ KNU ခဲအံၤန့ၣ်န့ၣ် ပှၤကညီလီၤ ပတထီဒါလိာ်သးဘၣ်. ဘၣ်ဆၣ်သနာ်က့အလီၤဂာ်ဒ်သိးပှၤမုၣ်ကနီၤဖိတဂၤ ပှၤမုၣ်ကနီၤန့ၣ် နဒုးကၤထီၣ်ဆ့မိၢ်သူန့ၣ် တကၤထီၣ်ကြီကြီဘၣ်. ဘၣ်ဆၣ်န့ၣ် အဆၢကတီၢ်ဘၣ်လၢ တုၤလၢထီၣ်မိၢ်ထီၣ်ပၢ်လီၤန့ၣ် အကူထီၣ်ကၤထီၣ်လီၤန့ၣ် အဆီတလဲအဆၢကတီၢ်လီၤ. ခဲအံၤန့ၣ် အကတီၢ်တတုၤဒံးအဃိန့ၣ်ဒီး တတုၤဒံးဘၣ်လီၤ. ဘၣ်ဆၣ်သနာ်က့န့ၣ် ခဲအံၤန့ၣ် ကမျၢၢ်ထံဖိကီၢ်ဖိန့ၣ် သုးမုၢ်သံၣ်ဘိန့ၣ် ပနၢ်ဟူလၢ အထံၣ်ဃုာ်ဝဲလံ ကျဲဝဲန့ၣ် ထံၣ်ဃုာ်ကယီကယီလီၤ. ပှၤလၢအတြီတံၢ်ကျဲသ့ၣ်တဖၣ်န့ၣ် မုၢ်တနံၤန့ၣ် အထံဖိကီၢ်ဖိ သုးမုၢ်သံၣ်ဘိမ့ၢ်ထံၣ်ဃုာ်လီၤန့ၣ် အဝဲသ့ၣ်တဖၣ်နာ်က့ ကဲထီၣ်ကီထီၣ်ခဲလၢာ်အဂီၢ်က့မး ခီပညီတြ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 ီတနံၤဘၣ်. ဒီးနာ်က့ဒီး ပတဲဒ်လဲၣ်ဒ်လဲၣ်လၢ UK ဒီး KTLA ဘၣ်နာ်က့န့ၣ် ဘၣ်ပလီၢ်သးဒီဒူၣ်လီၤ. ဘၣ်မနုၤလဲၣ်န့ၣ် ပအဲၣ်ဒိးတဲ ပတဲတပာ်တသ့ဘၣ်. အကျဲန့ၣ် ဘၣ်ဂီၢ်ဒီးလံ. နာ်က့ထီဘိန့ၣ် ကဘၣ်သ့ၣ်နီၣ်သး ခဲအံၤန့ၣ် လီၤလီၤဆ့ဆ့န့ၣ် ပှၤ 25 ဂၤနီၤ, အဃိန့ၣ် KTLA ဘၣ်ကလးဘၣ်စ့ဘၣ်ကတိၤတုၤလၢမုၢ်မဆါတနံၤညါတကတၢၢ်နီတဘျီဘၣ်. ပယီၤမ့ၢ်ဆီတလဲဒီးတၢ်သုးတၢ်ကျဲၤ ပှၤ 250 ဧါ မ့တမ့ၢ် ပကဟဲက့ၤနုာ်လၢနကျါ ပကမၤထီၣ်နသုးမုၢ်သံၣ်ဘိ ပကလိၣ်အိၣ်ဒီးနၤတခုၣ်ဒဲးသီန့ၣ် အဝဲန့ၣ် KTLA န့ၣ်ဘၣ်ပလီၢ်သးအံၤလီၤ. တၢ် 25 ဂၤမး နဘၣ်စံးဘၣ်ကတိၤတကတၢၢ်ဒီး အဃိန့ၣ်ဒီး မ့ၢ်ဟဲအါထီၣ်နာ်က့န့ၣ် ဘၣ်သ့ၣ်ညါလၢ တၢ်ဟဲန့ၣ် ဟဲလ့ပစီတၢ် ဟဲလံာ်ပှၤန့ၣ် ဘၣ်ကွၢ်အီၤက့လီၤ. ခီပညီအဝဲသ့ၣ်လဲၤတၢ်ချ့ချ့တသ့ဘၣ်. ဘၣ်လဲၤဝဲကယီဖိ ကယီဖိ ဘၣ်ကွၢ်ဝဲလီၤမ့ၢ်နီၤ. နာ်က့ဒီး မၤတဘၣ်ဘၣ်. တံၤကးလီၤလၢပတိၢ်သကိးတၢ်နၤဒီးပှၤခံဂၤဒီး တမ့ၢ်လၢပတဲပှၤဂ့ၤ ပထံဖိကီၢ်ဖိဒီး ကြၢးသ့ၣ်ညါဝဲတၢ်ဝဲလီၤမ့ၢ်နီၤ. ဘၣ်ဆၣ်သနာ်က့ဒီးတၢ်ကတိၤဒံးတဖျၢၣ် အဝဲဒၣ် ပယီၤန့ၣ် အသူပှၤဒ်သိး အပှၤကိးလၢ genocide တၢ်မၤလီၤတူာ်ပှၤစၢၤ, တၢ်မၤသံ မ့ၢ်ကွၢ်လၢ Google န့ၣ် အဝဲကဲလၢမၤသံမး ပှၤမၤသံတၢ်, တုၤလၢပလဲၤပီကွံာ်ဒီးပယီၤလီၤန့ၣ် ပသံလံတဘျုးကွဲးလံ ပှၤကညီဖိထံဖိကီၢ်ဖိတသ့ၣ်ညါဘၣ် သုးမုၢ်သံၣ်ဘိတနီၤတသ့ၣ်ညါဘၣ်. တၢ်လၢ လဲၤပီကွံာ်လီၤန့ၣ် မ့မ့ၢ်တၢ်မံၤန့ၣ် ပှၤထံၣ်နၤလၢ ပှၤခံဂၤန့ၣ် တၢ်တခါဃီလီၤန့ၣ် ပှၤခွဲးန့ၣ်ဆၢတဘၣ်လီၤ, ပှၤတဲလီၤ တၢ်တဒူၣ်ဃီအကျိၤတဘိဃီလီၤအဃိန့ၣ်ဒီး အဝဲန့ၣ်မ့ၢ်ဒၣ်တၢ်တခါလၢ တၢ်မၤလီၤ တၢ်မၤသံပှၤယဲလီၤ. ဒီးတုၤလၢ ပလဲၤပာ်ဖှိၣ်သးလီၤန့ၣ် ပစံၣ်ညီၣ်ကွီၢ်နာ်က့ အကၠိကမီၤတအိၣ်လၢၤဘၣ် တခဲအံၤလီၤ. ဘျီစံၣ်ညီၣ်နါစိၤမၤနါစိၤလိာ်သး မၤသံနါစိၤလိာ်သးမၤလီၤဒီး ပှၤ control တအိၣ်လၢၤအဃိန့ၣ် ခီပညီစံၣ်ညီၣ်ကွီၢ်နာ်က့ခဲအံၤန့ၣ် အကဲထီၣ်တၢ်ဂံၢ်ဆံးဘါစၢ်ဖးဒိၣ်တခါဒီး အါတက့ၢ်ပယီၤဟံးတၢ်စိကမီၤခဲလၢာ်လီၤန့ၣ် အဝဲန့ၣ်မ့ၢ်တၢ်တခါလၢအကီဝဲဒိၣ်မး, နမ့ၢ်ကွၢ်က့ၤတၢ်မုာ်တၢ်ဘှီးအလဲၤလီၤ လၢပသိးပကျါ ပထံဖိကီၢ်ဖိအကျါမုၢ်ဆါန့ၣ် ဒ်သိးတၢ်မၤသံပှၤ genocide တခါယဲလီၤ. ဆူမဲာ်ညါပှၤကညီဖိသ့ၣ်တဖၣ်နာ်က့ ဒ်သိးတၢ်ကလုာ်ကလိၤသ့ၣ်တဖၣ်နာ်က့ နုာ်လီၤကယီကယီကယီလီၤ ကလုာ်ဒူၣ်မ့ၢ်နုာ်လီၤန့ၣ် အဝဲန့ၣ်ဒ်သိးလီၤ အမၤသံပှၤက့လီၤ. ပတဲလၢပှၤဒုးန့ၣ်တဂ့ၤဘၣ်, အဝဲဟဲအိၣ်လၢပသဝီပဒူသဝီယံာ်ယံာ်ဘျီဒီး ဘၣ်ကူဘၣ်ဂာ်လီၤ. အဃိန့ၣ်ဒီးတၢ်တခါန့ၣ်မ့ၢ်တၢ်လၢအတိာ်ဆိကမိၣ်လီၤ. ခဲန့ၣ်ပှၤကညီဖိသ့ၣ်တဖၣ်န့ၣ် ပှၤမၤလိပှၤဒ်သိးပကအီတၢ်မုာ်တၢ်ဘှီး ပက မၤလိပသးဒ်ပှၤဖိသၣ်ဝံလိထံတၢၢ်ဖိနီၤ. အဃိန့ၣ်ဒီးပှၤသးပှၢ်တနီၤထံၣ်ဝဲလၢတၢ်ဝဲန့ၣ်တကြၢးဘၣ်လီၤဘၣ်ယိၣ်, ဘၣ်ဆၣ်သနာ်က့ဒီး ပမၤတဘၣ်ဘၣ် တၢ်တံတၢ်တီကစၢ်ယွၤကမၤတၢ်တၢ်လၢအကတီၢ်ကတီၢ်လီၤ. အဃိန့ၣ်ဒီး ပအဲၣ်ဒိးတဲဟ့ၣ်ဂံၢ်ဘါလၢ အဝဲထံဖိကီၢ်ဖိ အဝဲဆီၣ်တံၢ်မၤနၢၤ တဲနးပှၤတဂၤန့ၣ် ထီဘိယါန့ၣ်ဒ်တဂ့ၤဘၣ်. တဘျီခီန့ၣ် ပဝဲပှၤကမျၢၢ်ထံဖိကီၢ်ဖိန့ၣ် ပဘၣ်ဆိကမိၣ်တခါ လၢ Africa ပူၤန့ၣ် ပနၢ်တဒုန့ၣ် အဒိၣ်အတိလီၤ ပနၢ်ခိၣ်တဒုလီၤ. ဘီၣ်သိၣ်အံၤဃာ်ကိၣ်ယူၢ်ဃဲကနၣ် ပနၢ်ဂၤသ့ၣ်တဖၣ်ဟဲလီၤ တဲလဲၤဘျၢၣ်ဘီၣ်သိၣ်ဒု လဲၤဘျၢၣ်လၢတကိးဒုန့ၣ်တံၢ်တံၢ်လီၤဒီး တဘျီခီန့ၣ် ပခိၣ်ပနၢ်တနီၤန့ၣ် ဘၣ်တၢ်ကၢဃံဃာ် မၤလံလၢ်လံ ဝဲပလဲၤတဲအတံၢ်တံၢ်လီၤ. နာ်က့တၢ်လၢအံၤဃာ် တၢ်လၢအိၣ်လၢအမဲာ်ညါတခါန့ၣ် ပတတဲနီတဘျီဘၣ်. အဃိန့ၣ် တၢ်ခဲအံၤန့ၣ် ဒုၣ်ဒါပယီၤမ့ၢ်ဂ့ၤ ပှၤလၢအမၤဒုၣ်ဒါပယီၤတၢ်မၤလၢဟဲက့ၤဖီၣ်ဃံးဂၤပပှၤကလုာ်တဂၤန့ၣ် တၢ်န့ၣ် ပဘၣ်တဲဖျါကဲးကဲးကဲး ဒ်သိးထံဖိကီၢ်ဖိကထံၣ် အသုးမုၢ်သံၣ်ဘိကထံၣ်ယါန့ၣ် ပတတဲဘၣ် ပလဲၤတဲလီၤပှၤတဂၤန့ၣ်တံၢ်တံၢ် ဆီၣ်တံၢ်လီၤပှၤတဂၤန့ၣ်တံၢ်တံၢ် တၢ်တၢ်တၢ်နးလံဒီး အဃိန့ၣ် ပတဲလၢခံ ပကတဲသကိးဒီးဘၣ်ဃး တၢ်ဂ့ၢ်တခါဘၣ်ဃးလၢ ဒ်သိးပကမၤထူၣ်ဖျဲး ခီဖျိဒီး တဘျီတခီၣ်လီၤဂာ်လၢပတဲဆါဖုဘီတခီ တဘျီလီၤဂာ်လၢပတဲဆါသုးခိၣ်ကျၢၢ်နဒါ တဘျီတခီၣ်ပတဲမ့ၢ်ပတဲဂ့ၢ်ဖုဘီတခီ လီၤဂာ်လၢပတဲဂ့ၢ် နာ်က့တၢ်အိၣ်သးပကတဲထီၣ်ခဲတဘဲဒီး အဝဲဒၣ်ခီဖျိဒီးကဲဖုဘီန့ၣ် ပတဲအီၤန့ၣ်မ့ၢ် ပကျဲးစၢးထုးထီၣ်အီၤဟါ မ့တမ့ၢ်မ့ၢ် ပဆီၣ်တံၢ်လီၤတပှၤတၢၢ်အီၤဟါ တၢ်တခါန့ၣ် ပကတဲဒီးပကဟ့ၣ်ဒၣ် အခီဖျိဒီးအ proof အဂ့ၢ်အကျိၤ အ detail ပကပာ်လီၤတခါတခါတခါ ပကတဲသကိးလၢခံ တနံၤညါဒ်ပတဲသကိးတၢ်ဒီး ပှၤဒီနၣ်ရံၣ်ညါက့ၤနၤ တဲလီၤကဲလီၤ ချံကိးလီၤ ပတဲန့ၣ်လဲၤဒီနၣ်ရံၣ်လံအဃိန့ၣ်ဒီး ပဆိကမိၣ်သး ပဘၣ်တဲသကိးတၢ်ခါန့ၣ်တဘျီ တဘျီတခီၣ် လၢဒ်သိး နၤဒီးပှၤပအိၣ် ပတဲကီးဖုသးပှၢ်ဂ့ၢ် လၢကန့ၣ်ကန့ၣ်အဃိန့ၣ်ဒီး နာ်က့အီၤန့ၣ်ဒီး ပကဘၣ်တဲအီၤမ့ၢ်လီၤတံၢ်အါထီၣ်န့ၣ်ဒီး ပဘၣ်ဟံးတၢ်ဆၢကတီၢ်တဘျီဒံး နာ်က့ဒီးတဟါညါအံၤဒ်ပကပာ်ပတုာ်ဘၣ်စၢၤဖဲဖဲအံၤလီၤ. ပစံးဘျုးဘၣ်နၤဒိၣ်မး လၢနဟ့ၣ်တၢ်ဆၢကတီၢ် နာ်က့ပအဲၣ်ဒိးတဲဒံးတၢ်ဒ်အိၣ်ဒီဒူၣ်နၤ နာ်က့ပဘၣ်ဆဲးတဲဆူညါဒံး ပကွၢ်လၢတကတီၢ်ညါအံၤဒီး တဲဒၣ်လဲၤဖးရၤအဃိန့ၣ်ဒီး စံးဘျုးဘၣ်နၤဒိၣ်မးလၢန့ၢ်ပှၤတၢ်ဆၢကတီၢ် ဒီးတဘျီဃီပစံးဘျုးဘၣ်က့ၤ ခိၣ်နၢ်မိၢ်ပၢ်သရၣ်သမါထံဖိသကိးဖိ မိၢ်ပၢ်ဖံဖုခဲလၢာ်ခဲဆ့ လၢကွၢ်ဒီး ပဲာ်ထံနီၤဖး ဟ့ၣ်ကူၣ်ဟ့ၣ်ဖး ဟ့ၣ်ဂံၢ်ဘါ ဒ်ဖိၣ်ဃဲကီၢ်ချၢပဒိၣ်အဃိဒီး ပစံးဘျုးသုကိးနၤန့ၣ်လီၤ. လၢခံကတၢၢ်ပကထံၣ်လိာ်ကသးလၢကီၢ်သူလ့ၤတၢ်သဘျ့နီၢ်တယၢ်တဘ့ၣ်ဃီဖီလာ် ပဝဲဒၣ်တၢ်သူၣ်ခုသးခု တၢ်သူၣ်မံသးမုာ် တၢ်နးတၢ်မုၢ်လၢ်တၢ်ရဲၣ်ကွံတမံၤဃီန့ၣ် မ့ၢ်ယၤ ဒီးပသရၣ်န့ၣ်ဒီးပတၢ်ဆၢဂ့ၤသုလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤ ပကီၢ်သူလ့ၤ ဒီးဆိၣ်ဂ့ၤက့ၤ အမဲရကၤန့ၣ်တက့ၢ်. တၢ်ဘျုးသရၣ်န့ၣ်ဒီးတၢ်ဘျုးနီၤ ပထံၣ်လိာ်သးဆူညါတဘျီဒီး တၢ်ဘျုး တၢ်ဘျုး.